สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဟါညါတိသးယၤကၠီဒါယၤဒီးလံနီၤ, တဟါညါနီၤဒီပုၢ်ဝဲၢ်နီၤ တနံၤညါလၢၤဘၣ် ခါခါဒီးမုၢ်ဃ့လီၤ 4 နၣ်ရံၣ်ဘျဲၣ်လံနီၤ, မ့ၢ် ဝဲဒီးပဟဲထီၣ် တနံၤညါပကလဲၤဂုာ်ပဒီပုၢ်ဝဲၢ်လၢတၢ်လူၢ်ဖးဒိၣ်နီၤဒီပုၢ်ဝဲၢ်နီၤ, မ့ၢ် ခါခါဒီးပအိၣ်လၢကစၢၢ်ကျါလံမး, မ့ၢ် ပဟဲတၢ်ဒီးဖးဖီလံဘၣ်ဒီး, ဖးဖီတကွၢ်လံ, ပဟဲတၢ်ဒီးဖးဖီတကွၢ်လံနီၤ, မ့ၢ် ပဟဲတၢ်ဒီးကအိၣ်တနၣ်ရံၣ်တအိၣ်ဘၣ်ဒံးဘၣ်နီၤ, အိၣ်ဘၣ်ဒံးဘၣ်, ပကအိၣ်လံယဲလီၤ, မ့ၢ် တၢ်မ့ၢ်ပဟဲဒိးစကဲးတကုာ်မးဒီပုၢ်ဝဲၢ်, မ့ၢ် ပဟဲဒိးစကဲးတုၤလိၣ်ဘၣ်တဝီပူၤလၢသူၣ်ပူၤထါနီၤ, မ့ၢ် ပဟဲထီၣ်ကဒါက့ၤကျဲထီၣ်ကစၢၢ်လဲၤလိာ်လီၤဒီပုၢ်ဝဲၢ်, လီၤပကလဲၤဘၣ်တကိးဒီပုၢ်ဝဲၢ်လၢပှၢ်ပူၤနီၤဒီပုၢ်ဝဲၢ်, မ့ၢ် တနံၤညါပကလဲၤဃု ပမုၢ်ဂၤ သွ့ဘိ သွ့ဘိနီၤ, မ့ၢ် ပကလဲၤဃုသွ့ဘိလၢတၢ်လူၢ်လၢယံၤကတၢၢ်လီၤဒီပုၢ်ဝဲၢ်နီၤ, ဖဲပလဲၤဃုအီၣ်က့ၤဃ့ လၢပလဲၤဃုအီၣ်က့ၤဃ့န့ၣ်, ခါခါဒီး 4 နၣ်ရံၣ်ဘျဲၣ်လံနီၤ, 4 နၣ်ရံၣ်ဘျဲၣ်ဒီးဆိကမိၣ်ဒီးပလဲၤဒၢးအီၣ်ဝံၤဒီး ပဟဲက့ၤတုၤဒီးမုၢ်ဟါလီၤမး, မုၢ်ဟါဘၣ်, မုၢ်ဟါဝဲယၤ, နတဲသ့ယၤလဲၣ် နလဲၤတဲတုၤတက့ၢ်နီၤ, ဘၣ်လဲၤအဖးယံၤဒဲးနီၤ, ပဟဲက့ၤထီၣ်ခီၣ်ဒဲးသီၣ်စဲးလီၤ, OK နမ့ၢ်ဆိကမိၣ်ကန့ၣ်နဂ့ၤလီၤ, မ့ၢ်ဝဲဒၣ်ဒီပုၢ်ဝဲၢ်နီၤ ပလဲၤဘၣ်တကိးနီၤ, ပကလဲၤဒၢးအီၣ်သွ့ဘိ ပကလဲၤဒၢးပမုၢ်ဂၤမး တချုးက့ၤဟီၣ်ကီၢ်ချၢဒံးဘၣ်နီၤ, ဘိသးအီၣ်တကိးမ့ၢ်ဒီးပမုၢ်ဂၤဒံးမး, ကဲပကလဲၤဃုအီၣ်ဂ့ၤသွ့ဘိလၢယံၤကတၢၢ်လီၤတခီညါ, တမ့ၢ်လၢပလဲၤဃုအီၣ်က့ၤဃ့လၢခံဘျီတမ့ၢ်ဘၣ်, လၢညါတဘျီ, အိၣ်လၢတၢ်န့ၣ်မး ဖးယံၤနီၤ ဒီပုၢ်ဝဲၢ်လၢပလဲၤန့ၣ်ပသွ့ဘိဧါ, ကဲပလဲၤဘၣ်တကိးဒီပုၢ်ဝဲၢ် ပလဲၤဒဲးဘၣ်တကိးနီၤ, ပလဲၤတိလီၤဆဲးခဲကိးဒီးနီၤ, ပလဲၤဘၣ်တကိးဒီပုၢ်ဝဲၢ် တဲကျါဝါကျါလီၤဝဲ, သွ့ဘိဒုးတခိၣ်ခိၣ်ကွၢ်ဂ့ၤ, လဲၤမ့ၢ်တုၤဒုး, လဲၤက့ၤအီၣ်ဘၣ်တကိးဒီးသွ့ဘိနီၤ ဒီပုၢ်ဝဲၢ် ပလဲၤတိလိာ်သးလၢမ့ၢ်လဲၤက့ၤအီၣ်သွ့ဘိနီၤခုပၢ်နီၤ, မုာ်မး လဲၤသ့ဒိၣ်ဘှီဒိၣ်ကျါအံၤနီၤ ဒီပုၢ်ဝဲၢ်, မ့ၢ်လဲၤဘၣ်တကိးနီၤ, အီၣ်မ့ၤဝံၤဒုးထီၣ်ကစၢၢ်ဒုး, ကဲယလီၤ, အကဲ နတဘီၣ်ထီၣ်က့ၤဘၣ်မး ကဲ ဒီပုၢ်ဝဲၢ် ပလဲၤဘၣ်တကိးနီၤ, မုာ်မး ဟးဘၣ်တကိးလၢ သ့ၣ်ဒိၣ်ဘှီဒိၣ်ကျါလၢပှၢ်ပူၤမုာ်မးနီၤ, ပလဲၤတိလိာ်သးလၢထံတိာ်ပူၤနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ, ခါခါဒီးပဟဲတုၤလၢထံကျိလံနီၤ, မ့ၢ် ပဟဲတုၤလၢထံကျိလံ, ပဟဲထီၣ်မုၢ်ကီးလၢထံကျိခီၣ်ထံးဒီးပတိၢ်မုၢ်ဂၤမး, မုၢ်ဂၤကကးမိၢ်ဝဲ အိၣ်လၢဝါဃဲၤကျိနီၤ, ပမုၢ်ဂၤကံၣ်တၢ်ဒီး ပကွဲးအီၣ်တၢ်ဒီးနီၤ ဒီပုၢ်ဝဲၢ်နီၤ, ပဟးလၢပှၢ်ပူၤတကဲးဘၣ်, မ့ၢ်ပှၤသ့ၣ်ညါပှၤ သ့ၣ်ညါပှၤဘၣ် သ့ၣ်ညါပှၤဒီး သ့ၣ်ညါပှၤကဲးကဲးဒီး အဝဲဒၣ်ဖီၣ်ဃဲဒီးဒီပုၢ်ဝဲၢ်, စိၤစိၤလီၤနီၤ ခါခါလီၤ အဝဲဒဲးဝဲဝံၤခါလီၤမး, ဖီၣ်ဃဲဒီးနီၢ်ကဝီၤ နီၢ်တၢၢ်ဒီး ဖီၣ်ဃဲဒီးနီၢ်ကဝီၤနီၢ်တၢၢ်ဒီးနီၤ ဒီပုၢ်ဝဲၢ်နီၤ, ပကွဲးအီၣ်တၢ်လီၤနီၤ, တၢ်ဒီးမၤဝဲခံအကွဲးတၢ်ဘူၣ်ယဲဒီပုၢ်ဝဲၢ်, ပကက့ၤဟ့ၣ်က့ၤစ့လၢပမ့ၢ်ဟဲထီၣ်ဘၣ်ဘၣ်မး, ပအိၣ်လၢဟံၣ်ပမ့ၢ်ဟဲထီၣ်ဘၣ်မးနီၤ, မ့ၢ်အမံၤပှၢ်မ့ၢ်ဟဲထီၣ်ဘၣ်သ့ၣ်ပကမ့ၢ်ဟ့ၣ်က့ၤမး, တၢ်ခီၣ်ညါဒီးပမ့ၢ်သၣ်ပပာ်တီၢ်ဖီတကဲး, ကဲဒီပုၢ်ဝဲၢ် ပလဲၤဒဲးအီၣ်ဘၣ်တကိးသွ့ဘိ, ဆိကမိၣ်ကန့ၢ်အီၣ်ဝဲ မ့ၢ် ဟဲအီၣ်တုၤလံဒီးကဘၣ်န့ၢ်ဝဲယါဃုဘၣ်ဧၢ, ဟဲမ့ၢ်တၢ်အကဲ တၢ်ကျါဒုးအကဲထံတိာ်ပူၤမး ပဟဲဒၣ် 5 နၣ်ရံၣ်ဘျဲၣ်လံ, အလီၤကဒုတစဲးဒီပုၢ်ဝဲၢ်, ဒ်ဒီးခုဘၣ်, တစှၤဘၣ်နီၤ, လၢ ခုဘၣ်အဖျါအံၤ မ့ၢ်ဟဲဒိးတၢ်ပူၤန့ၣ် ဒိးတၢ်ပူၤဘၣ်အဲၣ်နီၤ, မ့ၢ်ကဝဲဒၣ်ဒံးဘၣ်အဲၣ်ဘၣ်အံၤ နၢ်ပူၤမိၢ်နခွါလံ, လီၤတ့ကျါ ဒီပုၢ်ဝဲၢ်အံၤ ကဒီးလဲၣ်လဲၣ်အံၤ, တၢ်လၢကဒီးပြံ, လဲၣ်သွါနီၤ ဒီပုၢ်ဝဲၢ် ကဒီး, ဝ့ၢ်, ကဒီးဖးန့ၣ်ဒီးခုဘၣ်, လီၤတံၢ်ကျါ, တၢ်မ့ၢ်ထံတိာ်ပူၤဒုးတၢ်ကကဒုလီၤတစဲးဒီပုၢ်ဝဲၢ်, 5 နၣ်ရံၣ်ဘျဲၣ်, တၢ်ကဆ့လီၤတစဲးဖိ, ဟဲဒၣ်န့ၣ် 1 နၣ်ရံၣ်ဘျဲၣ်လီၤ. ဘျဲၣ်သ့ဘျဲၣ်တစဲးတမှဲလီၤကဒီးခုဘၣ်, ဟဲဒၣ် 1 နၣ်ရံၣ်ဘျဲၣ်လီၤ, အဘိကမီၢ်သိးသိးမဲာ်ကျူဟီဘၣ်ဒီး, အဝဲဒၣ်ဒီး ထံတိာ်မုၢ်ကဲဒီပုၢ်ဝဲၢ်နီၤ, ဒီပုၢ်ဝဲၢ်လၢပအိၣ်ဒီးအဖျါကီဒံးကဲဒံး, နီၢ်ကီၢ်ကၢ်ဒီးမဲာ်ချံဂ့ၤလီၤကဒုလံ, နီၢ်ခုမိၢ်နီၤ, ဒီပုၢ်ဝဲၢ်ဖျါလၢဒိၣ်ဒိၣ်, ဒီးလၢပိာ်ပူၤသ့ၣ်အဖျါ, ပိာ်ပူၤသ့ၣ်အဖျါကဒုကဒုနီၢ်ခုဘၣ်, ဖျါကဒုကဒု, ဘၣ်ဆံး တၢ်တီၤအံၤလီၤသွ့ဘိနီၢ်ခုဘၣ်, အီ, မ့ၢ်အီ, လူၢ်ဘၣ်တီၤန့ၣ်, မ့ၢ်, တၢ်လၢအအိၣ်ဒီပုၢ်ဝဲၢ် သွ့ဘိပြံနီၤ, ပကျၢၤထဲအီၤ. ထူပြံစဲး ပကလဲၤထဲအီၤလၢထူသွါစဲးနီၤ ခုဘၣ်နီၤ, မ့ၢ်, တိလိာ်သးလၢမ့ၢ်က့ၤအီၣ်တၢ်ဒီးနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ, ပကဘီသွဲဘိလီၤနီၤ, မ့ၢ်, ပကမၤအီၣ်ဂီၤလီၤ, ပတမုၢ်ဘၣ်လံမးနီၤ ခုမိၢ်နီၤ, မ့ၢ်ပလီၢ်ဘီဝဲယုၢ်မး, မ့ၢ်အခုဘၣ်. ဝံၤဝဲ ဝံၤဝဲ, တၢ်ဝံသိဒီးခုဘၣ်. တၢ်တီၤဒိတၢ်အါဒံးဘၣ်နီၤ ခုမိၢ်နီၤ, လၢဘၣ်အီၤခုဘၣ်, ပကမၤအီၣ်ဂီၤလဲၣ်. ဘၣ်လၢသွဲဘိတခိၣ်န့ၣ် ဒီပုၢ်ဝဲၢ်, ဝဲလံဘိတခိၣ်ဘၣ်, ဟဲက့ၤလံ. နမ့ၢ်ဒိးကဒီးလၢတၢ်စဲးပြဲးပိာ်မုၢ်ဟးဘၣ်ခုဘၣ်, ဘၣ်လီၤတံၢ်ကျး, ကဒီးအါ. အဘိဂ့ၤမးနီၤ, လၢပလဲၤက့ၤအီၤလၢပတံထံကျိန့ၣ် အဘိပြံဝဲန့ၣ်, အဘိမး, တၢ်ဘိ, တၢ်တကျိဟီဒုး တမ့ၢ်လၢအဘၣ်ကျဲယံဘၣ်နီၤ, ကလၢဝဲပှၤကျိးဝဲက့ၤ, မ့ၢ်. 4 နၣ်ရံၣ်ဘျဲၣ်ဒ်လဲၣ်ခုဘၣ်, တဲလၢ 5 နၣ်ရံၣ်ဘျဲၣ်, တၢ်မ့ၢ်တၢ်ဘိကတုၤ 5 နၣ်ရံၣ်ကန့ၣ်န့ၣ်မး, သွဲဘိတထူၣ်အံၤ ဒီပုၢ်ဒီဝဲၢ်, နီတဂၤဒုးလီၤတံၢ်ကျးဝဲဒုး, နီၢ်ခုဘၣ်နီၤ, ဘျဲမူနီၤ. ပကက့ၤလၢဘၣ်စဲးအါစဲးမး, မ့ၢ်, တၢ်လၢပူၤခိၣ်ပူၤခိၣ်, မ့ၢ်. မ့ၢ်. ယဘၣ်တကိးသွဲဘိနီၤ ဒီပုၢ်ဒီဝဲၢ်, မ့ၢ်တၢ်နံၤညါပဘၣ်တကိးက့ၤလၢမုၢ်ဝါဟီဒီပုၢ်ဝဲၢ်, မ့ၢ်, က့ၤအီၣ်ပမုၢ်ဂၤ, မ့ၢ်, တၢ်ဒိးတၢ်လၣ်နနီၤလီၤ ယမုၢ်ဂၤအီၣ်ဝံၣ်တၢ်ဒိးတၢ်လၣ်လီၤ, မ့ၢ်ယၤခုဘၣ်, မ့ၢ်. မ့ၢ်မ့ၢ်. မ့ၢ်, လဲၤက့ၤအီၣ်ဒီးလၢညါတစဲးနီၤ ဒီပုၢ်ဒီဝဲၢ် ပလဲၤသိလိာ်သးလၢညါတစဲးဒီး, ကဲဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒ်ပိလၢထံကျိပယၤတၢ်ခံးလံနီၤ, ကဲပကဒဲးအီၣ်လီၤနီၤ, အတၢ်ကျါဒဲးသွါဘၣ်ဒီပုၢ်ဝဲၢ်, ပလီၢ်ခံဝဲဒၣ်ဒီဒူကဲးနီၤ, မ့ၢ်ဧါ, ပလီၢ်ခံဝဲဒၣ်ဘျါန့ၣ်, ဝံၤတကိး အီၣ်ဝံၤဝဲ, တၢ်ဝံၤဒီးနီၤခုဘၣ်, အံၤလူထးန့ၣ်အိၣ်ကတၢၢ်တၢၢ်ဒီပုၢ်ဒီဝဲၢ်, သွဲဘိလဲၤလဲၤဝဲ, မ့ၢ်ထံဖိကျိတကျိ, မ့ၢ်. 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 ပှၤန့ၣ်နမူလံနၤ. တၢတၢနီၤ ဒီပုၢ်ဒီဝဲၢ် သွဲဘိလဲၤလဲၤ. ကတၢၢ်တၢၢ်ယဲၢ်, ကပီၤလံတၢ်. ထံၣ်လီၤဝဲလၢနကုပူၤန့ၣ်ဒီး, ဘၣ်ဖဲးဝဲလၢအီၤ, ထံၣ်လီၤဖဲတအီၣ်ဂီၢ်န့ၣ် လီၤပက့ၤကံက့ၤလၢတၢ်ဖီလာ်, မ့ၢ်, မ့ၢ်. သွ့ဘိနီၤ ဒီပုၢ်ဒီဝဲၢ်အံၤ, ကွၢ်ဒီပုၢ်ဒီဝဲၢ်တဟံၣ်တခိၣ်ခိၣ်ဒုးဖးန့ၣ်, သွ့ဘိတခိၣ်, ပှၤဂ့ၤမး ဒီပုၢ်ဒီဝဲၢ်အံၤ, ဂဲၤထီၣ်ထံဖိကျိဖိဒုး, သွ့ဘိကတၢၢ်တၢၢ်ခံပၤလၢနီၤ ဒီပုၢ်ဒီဝဲၢ်အံၤ. ဟဲဒုးတဘိးယဲၢ်ဘၣ်, ဘၣ်ဟဲဖးယံၤ, မ့မ့ၢ်နမ့ၢ်ဟဲမုၢ်အီၤဒုး ဟးဒီးလိာ်ဒီးတၢ်ပူၤ ဟးခံအီၣ်တၢ်ဒီးတၢ်လၣ်ဘၢဘၢလီၤ, ဟဲတၢ်အံၤမုၢ်ဘၣ်လံနီၢ်ကဘၣ်နီၤ, မ့ၢ် ကဲ ဒီပုၢ်ဒီဝဲၢ် ပက့ၤအီၣ်ဆိသွ့ဘိထံနီၤ, ပက့ၤတိလိာ်သးလၢအကဲ, ပက့ၤအီၣ်သွ့ဘိဝံၤတၢ်ကပီၤကျါနီၤ, တၢ်လီၢ်အံၤ တၢ်ခံးတစဲးဖိ, က့ၤတိလိာ်သးလၢတၢ်ခီၣ်ထံး, မ့ၢ်, ပက့ၤတိလိာ်က့ၤသးလၢတၢ်ခီၣ်ထံးကဲကီး ပက့ၤဆိဒီးပျါဒီး, မ့ၢ် ကဲ ဒီပုၢ်ဝဲၢ်နီၤ ကါကါဒုးပဟဲက့ၤလီၤတုၤလၢတၢ်ခီၣ်ထံးလံနီၤ တၢ်ကပီၤလံနီၤ, မ့ၢ်, ကါဒုးပဒဲးအီၣ်သွ့ဘိဒုး န့ၢ်တအီၣ်ဂီၢ်လံဒီပုၢ်ဝဲၢ်ကွၢ်, ပဒဲးတအါဘၢဘၢန့ၢ်ဘၣ်နီၤ, မ့ၢ်, နီၤ ဒီပုၢ်ဝဲၢ်န့ၣ်ပှဲၤပှဲၤနီၤ, ပှဲၤပှဲၤဒုး သွ့ဘိနီၤ ဒီပုၢ်ဒီဝဲၢ်အံၤ သွ့ဘိတခိၣ်ခိၣ် ခဲမုၢ်ဆ့ၣ်ပကဝ့ၤအီၤဒီးပမုၢ်ဂၤတဝ့ၤ, မ့ၢ်, အဝဲကျးဒီးပကဟဲအီၣ်က့ၤပမုၢ်ဂၤမး, မ့ၢ်, ပမုၢ်ဂၤဒီးတယံာ်ဘၣ်က့ၤထီၣ်ကီၢ်ချၢလီၤမးနီၤ, မ့ၢ်, အဝဲဒီး ဝဲဒၣ်ဒီးပဟဲဃုကဒါလၢခံန့ၢ်အီၣ်မးမးလီၤ, မ့ၢ်, နီၢ်ခုမးနီၤ, မ့ၢ်သးအီၣ်ဒီးမုၢ်ဂၤယဲ, အဝဲဒၣ်ဒီးပအံၤနီၤ ဒီပုၢ်ဝဲၢ် ပကဒဲးကွံာ်ဒီးလၢ်လီၤ, မ့ၢ်, ကဒဲးကွံာ်ဒီးလၢ်လၢတၢ်ခီၣ်ထံးဘျီအကဲ, ပကက့ၤလၢဟံၣ်လီၤမး မုၢ်ဘၣ်လံနီၤ, မ့ၢ်လဲၤထီၣ်ထံတိာ်ပူၤဒီး ကွၢ်တၢ်ဖျါတစဲးလၢၤဘၣ်, တၢ်ခံးယုၢ်အကဲ အိၣ်ဒီးသ့ၣ်ဝးဘၣ် နီၤ, ကစၢ်မၤကွၢ်တၢ်ဖျါလၢအဘၣ်, မ့ၢ်ဒီး, ဘျီဒီးအကဲ ပက့ၤပတိလိာ်သးခဲမုၢ်ဆ့ၣ်နီၤ ဒီပုၢ်ဝဲၢ်နီၤ, တိလိာ်သးထံဂီၤဒီးမုၢ်ဂၤလီၤနီၤ, ပတဲအီၤဘၣ်တကိးတၢ်ခဲမုၢ်ဆ့ၣ်, မ့ၢ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးလံနီၤ, တဂီၤညါဒီးမုၢ်အိၣ်ဘှံးဒီးပအိၣ်ဘှံးလီၤနီၤ, ပကဟဲဖီတၢ်လၢဒဲးနီၤ, ပကဟဲဒီးပမုၢ်ဂၤ, ဒီးနီၤနီၤ, ဒီးဖိဒိၣ်မုၣ်ဖိဒိၣ်ခွါ, တနံၤညါဒီး ကဲဖိဒိၣ်ခွါဝဲဂၤဒီးဝဲ ဟးလၢဘုခ့ကျါလံမး, အဝဲဟးဘၣ်ဘုခ့ကျါကျိကျိဘၣ်နီၤ, လၢအမဲရကၤလံနီၤ, ဒီးဖိဒိၣ်ခွါဝဲဂၤကံၣ်ကိးသူၣ်ဒီးတၢ်ဒီးလံ, အကဲဒီပုၢ်ဝဲၢ်နီၤ ပကတဲအီၤဘၣ်တကိးတၢ်လၢဒဲးနီၤ တနံၤညါ, ဆိကမိၣ်ဒီးကဝံလီၤတ့လီၤနီၤ, ဝဲဒီးဆီဘီနီၤ ဒီပုၢ်ဝဲၢ်, ဆီဘီခံဘ့ၣ်, ဖိတၢ်ဒုးကမၤလၢဆီဒၢမး, ဆီဒၢဒုးဘၣ်ထဲးအဆူၣ်မးနီၤ ယၤနီၤ, လီၤကမၤက့ၤလၢဆီဘီ, ဒီးသွ့ဘိဒီဒူၣ်နီၤ ဒီပုၢ်ဝဲၢ်, သွ့ဘိဒီးမုၢ်ဂၤမၤလီၤဝဲဒၣ်ဒီးကပၢၤဒီး နကွၢ်သွ့ဘိလဲၤလဲၤ ဒီပုၢ်ဝဲၢ် သွ့ဘိလဲၤလဲၤ, ဒီးကယီလါဒီးနီၢ်တၢၢ်ဒီး ဖီဃဲဒီးနီၢ်ကဝီၤနီၤ, နီၢ်ကဝီၤဒီးမိၢ်ကသၣ်သံသိ, ပီၤကၠူခိၣ်, ပီၤကၠူခိၣ်, ဘီဒီးနိၣ်ဒီး, ဖီဃဲဒီးနီၢ်ကဝီၤ, ဒီးအီၣ်ဒူၣ်လီၤထၢနီၤ ဒီပုၢ်ဝဲၢ် တနံၤညါဆိကမိၣ်အီၣ်လၢတလၢအခီၣ်ကွၢ်ဝဲဒ် ဆိကမိၣ်ဒီးတနံၤညါဖှဲးစံးတီးယဲမးနီၤ, တီးယၤဒီးဘၣ်အီၣ်မ့ၢ်နၢၤလီၤနီၤ ယၤနီၤ, ယဆိကမိၣ်ဒီးအီၣ်လဲၤနီၤ ယၤနီၤ, ကဲဒီပုၢ်ဝဲၢ်နီၤ ပကတဲအီၣ်ဘၣ်တကိးနီၤ, ပကတဲဘၣ်တကိးလီၤ, ဃိဆီလီၤနီၤ ဃိဆီလီၤဒီး လဲၤဒီလီၤဘျီ ပတဲအီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ် ခဲခါဒီး ပနီၢ်ဃိဆီဘီလံနီၤ, ပကဃိနၢမူဟီၣ်စဲး, ဘျီဒီးပကဒီလီၤ, တဲအီၣ်ဘၣ်တကိးနီၤ, တနံၤညါဒီးဟဲအီၣ်မ့ၤဒီးယမုၢ်ဂၤ, ဒီးယနီၢ်, ဒီးဖိဒိၣ်မုၣ်ဖိဒိၣ်ခွါဒီဒူၣ်, ယမုၢ်ဂၤနီၤလီၤကိၢ်လံ. နီၤလီၤထဲဖိသၣ်လဲၣ် ဖုဘၣ်, သုဖိသၣ်လဲၣ်ဒီး, အတဲလဲၣ် ခိးခူခါနီၣ်ဂၤဘၣ်နီၤ ဖံဒဲးနီၤ, သုအိၣ်ကၠိခါသုအိၣ်ဘျီ သုလဲၤထီၣ်မီၤထူကိာ်ဃီဧါ, ဖံဒဲး, သုထီၣ်ကၠိသုလဲၤထီၣ်မီၤထူကိာ်ဧါ ဖံဒဲး, သုတနီၣ်ခိးခူခါနီၣ်ဂၤ. ကဲ ဒီပုၢ်ဒီဝဲၢ် ခဲခါအံၤဒီး ပကဃိဆိဆီထံနီၤ, ပဃိဆီမ့ၢ်ဘျီ ပဒီလီၤ ပတဲအီၣ်တဲအီၣ်ဘၣ်တကိး. ပကစးထီၣ်ဖီတၢ်လီၤ, ပအဲၣ်လီၤတၢ်လံနီၤ ခဲခါအံၤ, ပအဲၣ်လီၤအံၤ ပကဖီအီၣ်ဟု သွ့ဘိတၢ်ဖးအံၤ သွ့ဘိ, မၤတကပၢၤဖးဒိၣ်လီၤဘဲအိၣ်တစဲးဖိလဲၣ်, မ့ၢ်ဧါ, လီၤဘဲအိၣ်တစဲးဖိလဲၣ် ဖိတၢ်န့ၣ် ပကမၤတကပၢၤ, နကွၢ်မုၢ်ဂီၤကီး ယဖိဒိၣ်တဂၤဒီး ဟဲပှ့ၤအီၣ်ဝဲဒၣ်, ကပှ့ၤအီၣ်ဝဲဒၣ်အံၤမး ကပှ့ၤအီၣ်ဝဲဒၣ် နီၢ်ကဝီၤမ့ၢ်ဘၣ် ယတဲခါဒီး အဝဲနီၢ်ကဝီၤအံၤခါန့ၣ် ဖီဃဲဒီး အဂ့ၤခါနနၢ်ပ့ၤ အဝဲတဲသးပှ့ၤအီၣ်ဝဲဖီဃဲဒီး ဒိၣ်ဃဲပဲငဲဒဲးတၢ်, ယတဲနဖီဃဲဒီးဖဲလဲၣ်, လဲၤကွၢ်ဒီးနနၢ်ပ့ၤထူၣ် ဝဲတဲလၢဖီဃဲဒီး အံၤဖီဃဲအံၤ လဲၤပှ့ၤကဒါဖီဃဲဒၣ်ခါအံၤ, အဝဲကွၢ်နီၣ်တဘၣ်ဖီဃဲနနၢ်ပ့ၤ အဘူးကလီၤဂၤလိာ်သး အဘူးကလီၤဂၤအဃိဒၣ် ကွၢ်နီၣ်တဘၣ်, အံၤဒီးတဂီၤညါအံၤ နထံၣ်အနၤ ပကဖီအဃိဒၣ်န့ၣ်, အံၤ ပီၤကၠူခိၣ်န့ၣ် အံၤ ပီၤကၠူခိၣ်, ပီၤကၠူခိၣ် ခဲခါအံၤသ့ၣ်ဘၣ်ဃုအီၣ်ဖးကီညါဘျီညါသ့ၣ်အံၤနီၤ, ပဖးကီညါအံၤ ပကချီဘဲဘဲဖိအံၤ ကပုာ်လၢ, ဘျီဒီးနိၣ်ဒီးသ့ၣ် ပကချီ, ပကမၤတဂီၤညါအံၤန့ၣ်, အနိၣ်ဒီးအံၤ ပအဲၣ်လီၤလံ, ပကအဲၣ်လီၤ, အဲၣ်လီၤ, ပှၤ ခုပၢ်ဧၢ, နကိးယၤလၢထံကျိ ယမၤတပ့ၢ်ဘၣ်နီၤ, ယခီၣ်ဆါတခါအံၤဒီး ယဟဲဖဲ ယခီၣ်မၤသး ယမ့ၢ်ဟးထီၣ်ကစၢၢ်တဲာ်တဲာ်တခါန့ၣ် ယတၢ်ကဆါအဆါနးထီၣ်, အဃိတၢ်န့ၣ် ယပၢယဆိကမိၣ်ယပ့ၢ်ဘၣ် ဘၣ်ဒီးယတဲ, အဝဲကဲတမ့ၢ်အချံးဘၣ်နာ်က့အတလံာ်မး, အတဒံးန့ၣ် ပနီၣ်ဒိၣ်ပနီၣ်ဃၢညါအံၤ အမ့ၢ်ဒီး ယနီၢ်ခုပာ်မၢလၢနလဲၤလၢအကျိာ်ဒဲး လၢကျိာ်ဖဲလဲၣ် မူဂ့ၤကျိာ်န့ၣ် မူဂ့ၤကျိာ် အဘံတိညိလီၤ နီၢ်ခုပာ်ဧၢ နလဲၤကၢလီၤတရံးယၤခွါ လဲၤဘၣ်ဒ်ရၣ် ဒ်ဆံသၣ် ဒ်ဆံသၣ်န့ၣ် နသ့ၣ်ညါလံယၤ ခီတဂၤနတဲမ့ၢ်နသူၣ်ဒံတဖၣ် ဒံတဖၣ် ယအိၣ်ဒၣ်ဆှုၣ်နတဲ ယသ့ၣ်ညါဘၣ် ယထံၣ်ဘၣ်ယခီပ့ၤယၤဒီးတတဲဘၣ်ယၤဒီး ပှၤဖးနၤ ဒ်သၣ်တဒိၣ် ဒ်သၣ်တဒိၣ်နီၤ တဲပှၤသူၣ်ဒံဒီးဒိၣ်ကိးဂၤဒဲးနီၤ နတဲနီၤ ယဒ်သၣ်တဖၣ်အိၣ်ဒၣ်ဆှုၣ်နတဲ ယကွၢ်ကၠိနၤလၢတၢ်ဂီၤမူပူၤန့ၣ် ယဆိကမိၣ်ပှၤတဂၤဒုးဘၣ်တၢ်တကျၢၤဘၣ်တဲ ကျၢၤပှၤတၢ်လၢခံဘၣ် ဒ်မုၢ်မုၢ်နီၤဒီး အမုၢ်နီၢ်ခါမ့ၢ်ဒ်သၣ်မး ယၤလီၤဂာ်ဒ်သၣ်ဒီး တမ့ၢ်ဒ်ဆံသၣ်တဲ ဆံသၣ် ပဟဲအဖီဒၣ်လၢ နီၢ်ခုမိၢ် နီၢ်ခုမိၢ် နီၢ်ခုပၢ် အမုၢ်ဂၤအဒဲမ့ၢ်ဧါ အမုၢ်ဂၤလဲၣ် အမိၢ်ဧါ မ့ၢ် နမိၢ် မ့ၢ် အမိၢ်အဒဲမ့ၢ်ဒၣ်လၢ ပဟဲဖီဒၣ်လဲၣ်အံၤ ကွၢ်ဘၣ်ဘုသဲးဂ့ၤမး နကွၢ်ကၠိဝဲထံဘုညါ ကွၢ်လါဟံၣ်ညါ ဆၢကတီၢ်တၢ်လါမး နကွၢ်ဝဲထံ လါတံၢ် အဝဲဒၣ်မုာ်မးခဲခါအံၤ မုာ်မး ဘုသၣ်ထီၣ်လံအံၤ သၣ်ထီၣ်လံနီၤ အပျီပူၤဘိပူၤဘိလံ မ့ၢ်ဧါ တၢ်သၣ်ထီၣ်ခီၣ်ဘ့ၣ်ပူၤဘ့ၣ်ပူၤဘ့ၣ်လဲၣ် ယၤ ပဃိဆီဝံၤလံဧါ ဃိဆီ ဃိဆီဝံၤလံ ဒီပုၢ်ဒီဝဲၢ် ပကက့ၤလီၤဘၣ်တကိးတၢ်ဒိးဘျီ ပတဲအီၤဘၣ်တကိး အီၣ်ဘၣ်တကိးမံၤဝံၣ်ဝံၣ်လီၤဝဲ ဒီးဖိဒိၣ်ဒီးကၢ်လံၤဒီးမုၢ်ဂၤဒီးနီၤ ကဲဒီပုၢ်ဝဲၢ်နီၤ ခဲခါဒ်မုၢ်ဂၤမၤလီၤတၢ်ဒိးတၢ်လၣ်လံနီၤ ကဲလၢနီၤဝဲကလဲၤဒီၣ်လီၤဆီလီၤနီၤ တနံၤညါဒ်ယမုၢ်ဂၤတဲဝဲဒၣ်ပာ်ဘီၣ်ယၤလီၤနီၤ ယၤဒ်ဆိကမိၣ်ဒ်တနံၤညါဒ်ကဘီၣ်ထီၣ်ဃာ်ဃ့ ကဲနီၤကလဲၤဒီၣ်လီၤဆီညါလီၤဒီပုၢ်ဝဲၢ်နီၤ လၢထံကျိပူၤနီၤ မ့ၢ်ဒီၣ်လီၤလၢဒဲပူၤန့ၣ် ဖျၢၣ်ကဟဲမး ဖျၢၣ်အိၣ်ဖဲပနွဲၣ်ခံတဒၢ ဆိကမိၣ်မးဟဲအံၤကဟဲဒွဲၣ်ကွံာ်ဒီး လၢမူခိၣ်စူၤလီၤဘျီတဟဲဒွဲၣ်လၢၤ ကဲဒီပုၢ်ဝဲၢ်လဲၤဒီၣ်လီၤဘၣ်တကိးလၢတၢ်ညၣ်နီၤ ဘျီဟဲက့ၤတဲဘၣ်တကိး ကဲဒီပုၢ်ဝဲၢ်နီၤ ပကဒီၣ်လီၤဆီညါလီၤနီၤဝဲ ကဲညါဒုး ဆီခံဘ့ၣ်နီၤဒီပုၢ်ဝဲၢ်နီၤ ဆီဘီလီၤနီၤ ခိၣ်တိၢ်ဒုးကမၤလၢဆီဒၢးဒီး ဘၣ်ဟဲထဲးဒီးဆူၣ်ဒံးအယံၤတက့ၢ်နီၤ ကဲခါခါဒုးမုၢ်ထီၣ်ထီလံဘျီ ပကဟဲမၤက့ၤလၢဆီဘီ တဲဘၣ်တကိးနီၤဒီပုၢ်ဝဲၢ်နီၤ ဟဲဒ်နီၤဒီၣ်လီၤလံ နီၢ်ဝဲအခီၣ်ဒီၣ် နီၢ်ဝဲအခီၣ်သ့ဃၢၤထံဆါလီၤ ယၤဒုးဘီၣ်ဘီလီၤနီၤ ပုၢ်ဝဲၢ်တနံၤညါဒုး ယမုၢ်ဂၤဒီး ယမ့ၢ်ဟဲဒီးယမုၢ်ဂၤဒီးနီၤဒုး ဘၣ်မၤတၢ်နီတမံၤဘၣ် ဘီၣ်ဘီၣ်လီၤဝဲ မုၢ်ဂၤတဲအဂ့ၤတၢ်တနၣ်ထံဆါလီၤ ယၤဒုးဘီၣ်ဘီလီၤ အိၣ်တကူၣ်ခိးအီၤလီၤ ဒီလီၤတဘ့ၣ်လံဒီပုၢ်ဝဲၢ်နီၤ တၢ်ဒ်တဘ့ၣ်နီၤ ဒီလီၤမ့ၢ်ဘျီက့ၤထီၣ်ကၠီၤလၢဒဲ ဘျီက့ၤထီၣ်တဲအီၤဘၣ်တကိး မ့ၢ်ဒီလီၤလၢဒဲန့ၣ်သ့ဒီပုၢ်ဝဲၢ် အအိၣ်တဖျၢၣ် အိၣ်တဖျၢၣ်တဒၢ ဘျီဒုးအကဲမ့ၢ်ဒီလီၤနတၢ်လၢဒဲဘျီဝဲဟဲအါမး ဟဲကိးမ့ၢ်ဝံၤအံၤဘၣ်ယမုၢ်ဂၤဒီး လဲၤထီၣ်အမဲရကၤခဲကိးမ့ၢ်ဘီၣ်ထီၣ်မၤဘၣ်ဘၣ် ကိးဘၣ်တကိးနီၤဒီပုၢ်ဝဲၢ် ကဲပကဒီလီၤဆိဆီဒ်နီၤဒီပုၢ်ဝဲၢ်နီၤ တုၤလၢဒီလီၤဘိကဝ့ၤမး ဒီးကဒိဟ့ၣ်ကွၢ်ဒီးဒီပုၢ်ဝဲၢ်ပျါဒီးနီၤ ကဲဒီပုၢ်ဝဲၢ်နီၤ အဝဲဒုးခဲခါဒုး ဒီလီၤဆီညါဝံၤလၢာ်လံနီၤ နီၤသ့ဃၢၤဝဲဝံၤလံနီၤဒီပုၢ်ဝဲၢ် အိၣ်ဒီးဒံၣ်နီၤ အိၣ်ဒီးဒံၣ်ဖိဒံၣ်ဖးဒိၣ် သ့ဃၢၤဝံၤလၢာ်လံ ခဲခါဒုးနီၤ လၢတဂၤဒုးဒီလီၤဝံၤလၢာ်လံနီၤ ဘျီဒုးပကက့ၤထီၣ်တဲအီၤဘၣ်တကိးလီၤ ပက့ၤတိလိာ်သးလၢဒဲနီၤဒီပုၢ်ဝဲၢ်နီၤ ကဲဒီပုၢ်ဝဲၢ်နီၤ ခဲခါဒုး ယမုၢ်ဂၤဖၢလီၤသွဲဘိဒုး ဒီပုၢ်ဝဲၢ် နကွၢ်လၢသွဲဘိတကပၤနီၤ သွဲဘိတကပၤဒုး ယဆိကမိၣ်ဒုး လုၢ်အီၣ်ဝဲဒၣ်ဟု အဝဲ ကလဲၤနိဘိသဝီဒီတဘ့ၣ်န့ၣ်လီၤ ဒီတဘ့ၣ်လီၤဝဲဒုး သွဲဘိတကပၤဒုး ယၤနီၤဖးန့ၣ်လီၤနီၤ ဖးန့ၣ်လီၤ ပှဲၤပှဲၤကပၤဖးဒိၣ်နီၤဒီပုၢ်ဝဲၢ် ပှဲၤပှဲၤဆိကမိၣ်ဒုးကသွဲဘိတကပၤဒုး ယတတဲလံဘၣ်နီၤ တပၤဖျါ နကွၢ်ကန့ၣ် လၢတၢ်ဂီၤမူပူၤန့ၣ် နကွၢ်ဖျါဆ့နီၤ တမ့ၢ်နတပၤလၢဖးဒိၣ်ကညါ လၢဝဲယမုၢ်ဂၤတဲဝဲဒၣ်ဝ့ၢ်ဒုး နီၢ်ခုမိၢ်ကအီၣ်လၢလဲၤကၠီက့လီၤအံၤ နီၢ်ခုမိၢ်အီၣ်ဘျီ နီၢ်ခုမိၢ်ကဟးကိးကြုး ကြုး ကြုး နီၢ်ခုပၢ်ဧၢ ကမၣ်လံ နဟဲကၠီတၢ်ဆံၣ်ဧါ တၢ်ဆံၣ်တပၣ်ဒီးယၤ တၢ်ဆံၣ်တပၣ်ဆိ ယဟဲကၠီတလံပံသၣ် လၢတလံပံလီၤတဲ ကဲဒီပုၢ်ဝဲၢ်ခိးတကၠိနီၤ ခိးတုၤလၢမ့ၢ်လီၤဘဲဘျီနီၤ မ့ၢ်လီၤဘဲမး တၢ်တခါအံၤကိးဝဲဒၣ်တလံပံမး တလံပံန့ၣ် ဆံၣ်ဆံၣ်မး အဃိဒၣ်န့ၣ် ပကပၢလီၤ ပထဲကၠီတၢ်ဆံၣ်အဃိ ပၢလီၤက့ၤတလံပံသၣ်လၢနီၢ်ခုပၢ် ယကမၢနီၢ်ခုပၢ်အီၣ်ပၠး ခုပၢ်နီၣ်အီၣ်ပၠးဒ် ကဲတၢ်လီၢ်ဒ်တအီၣ်ဘၣ်နီတဘျီဘၣ်မး ကဲပှၤအိၣ်ဘၣ်နီၤယၤနီၤ အပှၢ်ပူၤတအိၣ်ဘၣ် ကဲ ခုပၢ်ဆၢမ့ၢ်ဆံၣ်ဒီးတဲမုာ်နီၤ တဲမ့ၢ်မုာ်နီၤလီၤ ဆၢတံၢ်နီၤ တၢ်မ့ၢ်တၢ်ဆံၣ်ဒီးတၢ်ဆၢဒီးလဲၣ်, တၢ်ဆၢထူၣ်ဒီး, ယပျိခံဘိ, ခုပာ်န့ၣ်တဘိဒီး, တၢ်ဆၢနမဲာ်သၣ်က့ၤယါနၤခုပာ်, ထံလံမဲဒီး, အဆၢကွဲဒီး, အလီၤဃးလၢတၢ်ခံခူသၣ်ဒီးနၤယါနီၤ, ခုပာ်, ဘၣ်ကိးမတၤဒ်တၢ်လဲၣ်နတဲ, တလံပံ, တလံပံ, ဒိၣ်ဝဲနီၤပှၤပူၤနီၤ, အဝဲဒၣ်ပကဖီကဒါက့ၤတၢ်လီၤ, နီၤ အဝဲဒၣ်ဟုတခါန့ၣ်, ဖီတၢ်မၢ်, ပဖီဟုအဝဲဒၣ်ဟုသွ့ဖး, သွ့ဘိမး သွ့ဘိ, အဃိတၢ်န့ၣ်အံၤ, လၢ အအံၤတကပၢၤဖးဒိၣ်နကွၢ်ဘၣ်ဒံး, တဆံးဆံးဘၣ်, အံၤကလၤလံနီၤ အ့ ကလၤလံ ကလၤလံ, အံၤကလၤလံ, ကလၤလံ, ယဝဲလီၤထံနီၤအံၤ, ယကဝဲလီၤစးတစဲးဖိဘၣ်မတၤဒ်လဲၣ် အဝဲအါတလၢ အံၤနီၤ အဝဲဒၣ်ဟုတခါန့ၣ်, ဟဲဒီးကတိၢ်အမိၢ်ဂ့ၤသးလီၤဒီး, ကတိၢ်အမိၢ်ဂ့ၤသးဒီးလၢန့ၣ် အဝဲဒၣ်ဟု, ဆၢတိၢ်ဖိတအိၣ်နီတဘိ, တအိၣ်နီတဘိအဘျီဒီး, ယမၤဝဲလၢ, အဝဲဒၣ်, သးလဲၤကွဲးလီၤ, လၢသ့ၣ်မုၢ်ခံ အဝဲဒၣ်ညီညီဖိမး, အံၤ, ပာ်ကဲဆၢတိၢ်ဖိတၢ်တဘိသ့ၣ်ဝံၤလီၤ ယကတိၢ်ကကါအံၤလီၤ အဝဲဒၣ်ယဆိကမိၣ်န့ၣ်, ယဆိကမိၣ်တၢ်လီၤ ယလိၣ်ခါန့ၣ်ဘၣ်, တိၢ်ဘျီဂီၢ်ဒုးတိၢ်သ့ယၤသ့နီၤ ယဆိကမိၣ် ဆၢတိၢ်ဖျၢၣ်ဘိတဘိကွၢ်ဒံးဒီးဝဲ, ဆၢတိၢ်ဖျၢၣ်ဒီးဘိတဘိ, ဘၣ်, ယဆိကမိၣ်ဘၣ် ယကကါအံၤလီၤ ယကမၤကကါအံၤလီၤ, တၢ်, ဆၢတိၢ်ဖိလဲၤအိၣ်ဖဲလဲၣ်သ့ၣ်ညါထံၣ်ဘၣ်လီၤမးလံ, နီၢ်ခုပၢ်, ဘၣ်ဒီးနီၢ်ခုပၢ်ဖီဒၣ်အဝဲဒၣ်ဟုတခါန့ၣ်, အဝဲသ့ၣ်မုၣ်တအိၣ်ဘၣ် အဝဲပၢလီၤက့ၤဒီးဆၢတိၢ်ဖိလၢာ်လံ, အဃိဒၣ်န့ၣ်, မၤန့ၢ်က့ၤလၢအညီတစဲးနီၤ, ဝံၤလီၤ, လိၣ်ဘၣ်ဆိကမိၣ်ဒီးအဝဲဒၣ်, အကဲဝဲဒ်သိး, တိၢ်မ့ၢ်သ့ဘၣ်လဲၣ်နီၤ, ဘၣ်လံ, ဘၣ်လံ တိၢ်က့ၤကဲဝံၤလီၤ, ဝံၤလံ, မၤကဲလီၤ ဆၢတိၢ်ဖိကဲလီၤ, ထံဆါလံ, ယကတိၢ်လီၤမိၢ်ဂ့ၤသၣ်, ယကတိၢ်လီၤမိၢ်ဂ့ၤသၣ်, ဆၢတိၢ်ဆံးနီၤယနီၤ, ဆၢတိၢ်ဆံးဒၣ်ဝဲ ပမၤဘျီစဲးဘျီစဲးမးနီၤ, ဘျီစဲးဘျီစဲး, ဒီးအဘျဲးန့ၣ်ယၤ ဆၢတိၢ်ဘိဘိန့ၣ် ကပာ်, ကမၤကလဲၣ်ယၤ, တၢ်ခါန့ၣ် အပိာ်ခၢၣ်သွံအီၤ, ခၢၣ်သွံအီၤဝံၣ်မးနီၤ, ဝံၣ်မး ခၢၣ်သွံအီၤ ခၢၣ်သွံလိၣ်ဃီသ့ၣ်အဝံၣ်နီၤ, ပှၤဆူခိၣ်ခၢၣ်သွံလီၤဝံၣ်, အဘဲချ့ဒ်သိးသိးလီၤ, ကွၢ်ယမုၢ်ဂၤဆၢတိၢ်ဘိဘိ လီၤသးကညီၤဝဲယမုၢ်ဂၤညါ, ဝဲယမုၢ်ဂၤဝဲ လဲၤလၢအမဲရကၤဘျီဝဲဆၢတိၢ်ဘိလီၤဃာ်အမဲရကၤကဲလီၤညါဝါညါ, ကညါဝါလီၤဆၢတိၢ်ညါ ဆၢတိၢ်ဘိညါဝါ, မ့တမ့ၢ်ဆၢတိၢ်ဖျၢၣ်န့ၣ်ဟီဒီးကဲလၢ အညါသူမးနီၤယါနီၤ, တိၢ်ဘျဲးထီၣ်ဖဲကြၢးဖဲကြၢးဘၣ်လဲၣ်နီၤ, ဘၣ်လဲၣ် ဘၣ်တလၢဘျဲးတလၢဒီး ဆၢတိၢ်ဘိတခါဒီးယစုဆါလီၤ ယဟဲဒီးမုၢ်ဂၤဒီးဘီဘီလီၤဒီး ပှဲၤ ဃုာ်ဒီးဆၢတိၢ်ဘိသ့ၣ်မုၢ်ဂၤဘၣ် မၤန့ၣ်လီၤနီၤ, မ့ၢ်ဟဲဒီးမုၢ်ဂၤဒီးဆ့ၣ်နီၤခိးကွၢ်တၢ်လီၤ, တဒယၤဒီး ပခုပၢ်ယတိၢ်ဃီဒီးနၤဒီးဆၢတိၢ်ဘိက့ၤလၢလီၤအံၤ, အီၣ်ဃုာ်ဘျ့လဲၣ်, အီၣ်ဃုာ်ဘျ့န့ၣ်ဝံၤလီၤ, နကၠီထီၣ်ကွၢ်တသိလီၤဝံၤခဲလၢာ်လီၤ, ဝံၤခဲလၢာ်လဲၣ်, ပကတိၢ်ပကမၤအီၣ်ဒီး လၢတခါပဃ့ၢ်န့ၣ် အဝဲတခါန့ၣ်တဘၣ်, အဝဲတဘဲတဝါတဘၣ်လၢတခါန့ၣ်, ပကွၢ်ကဒါ, မ့ၢ်ဘဲကီးမးဒီး ပကဆဲးလီၤဘျဲးဘျီဒီးပကခါန့ၣ် တၢ်ဆံၣ်လၢတဘၣ်ဒီးဆံၣ်ဖးဒိၣ်မးနီၤ, မ့ၢ်ဘုတၢ်ညီတဘၣ်ယၤ, တလံပံ, တၢ်ကိးဒၣ်တလံပံ, အိၣ်ခိးတနီၤ ပကထံၣ်လီၤတၢ်လီၤ, ဘၣ်ထံၣ်တၢ်, အ့ဖိနီၤ ဒီပုၢ်ဝဲၢ်, ဆူဘျဲးလီၤဆူမုၢ်သၣ်ထံး, ဆူဘျဲးဆူမုၢ်သၣ် အဝဲဒၣ်ဟုတခါန့ၣ် ယကလးလံ, ကလးလံအဘျ့ၣ်ထီၣ်လံဒၣ် ဘျ့ၣ်ထီၣ်လံအဃိဒၣ်န့ၣ် ပကပၢလီၤတၢ်နီၤ, ဘိဘျ့ၣ်လံ ဒီပုၢ်ဝဲၢ်, ဘျ့ၣ်ထီၣ်လံ, တၢ်မ့ၢ်တၢ်ခုဒိၣ်မး, လီၤလီၤက့ၤမး, ထံၣ်သ့လံနီၤ, ထံၣ်သ့လံ, သ့လံ, ဝံၤဘျီန့ၣ် ပကပၢလီၤသးပှၢ်တခါန့ၣ် ပကပၢလီၤမိၢ်ဂ့ၤသၣ်, မိၢ်ဂ့ၤသၣ်, မိၢ်ဂ့ၤသၣ် ပကပၢလီၤ, မိၢ်ဂ့ၤသၣ်, မိၢ်ဂ့ၤသၣ်ဒ်နၢနၢယလီၤနီၤ ယ နၢနၢလီၤဝဲ, နၢနၢဒ်ဝံၣ်ဝံၣ်လီၤ, ဝံၣ်ဝံၣ်လီၤ, မၤလၢအဝံၣ်လီၤ, ဆံလံဒ်စပံးသ့ယါမံၤလီၤ, တၢ်မ့ၢ်နီၢ်ခိမိၢ်အီၣ်တကဲးကဲးမးနီၢ်ခိမိၢ်နီၤ, အဝံၤယၤ, ဝံၤဘျီန့ၣ်အံၤ, တၢ်ဖီဆၢနီၤ ဒီပုၢ်ဝဲၢ်, တၢ်ဖီဆၢ, နၢလီၤနၢလီၤဝဲ, ဝံၤဘျီန့ၣ်, အံၤတၢ်မၤယၤန့ၣ် ယၤန့ၣ်, အလံအလံ, ကဒီးအလံပှဲၤပှဲၤန့ၣ် အဝဲပာ်လီၤ, ဘျဲးနၤလံ အံၤသၣ်, အံၤသၣ်, အံၤသၣ်နၢနၢလီၤ. အံၤသၣ်ဘျီန့ၣ်, ယကပၢလီၤဒီး, ပသၢသၣ်ဝါတစဲး, တနီၤမး, ပသၢသၣ်ဝါ, ပကဘၣ်ပာ်ဃာ်အီၤဒံးတၢ်ခါပာ်ဃာ်ကဒါက့ၤလၢကန့ၣ်, လီၤအီၣ်လံဒီးနီၤယၤနီၤ, သွ့ဘိဝံၤနီၤ ဒီပုၢ်ဝဲၢ်, အီၣ်တကိး, လၢ, ထံအံၤ, ထံစါလီၤ, ဝ့ၢ်ဒၣ်ဝ့ၢ်ဖးဒိၣ်တဝ့ၢ်, မ့ၢ်, ဝ့ၢ်မုၢ်ဂၤစုလီၤဒုးဝံၤလီၤတ့ၢ်ကျး, ဝံၤဝံၤဝံၤသ့ၣ်ညါကီးမုၢ်ဂၤတဂၤ, ဝံၤယၤ, စၢ်ပျးလီၤမး, ဝံၤယၤဘၣ်ဒီးတဲယၤနီၤဖိ, လီၤဒီးဘၣ်မုၢ်ဂၤတဂၤလၢ OK, လီၤနီၢ်ဖိလီၤ, ပှၤလီၤနီၢ်ဖိလီၤ, ဖိလီၤ, နမူနဆၢဝဲ, ယၤဂံၢ်ဆူၣ်မးဖဲတဲနီၢ်ဖိပြး, ဝံၤလံ ဝံၤလီၤန့ၣ် ပဘၣ်အိၣ်ခိးဘၣ်စၢၤကၠိဖိနီၤ, အိၣ်ခိးကၠိဖိဝံၤမး ပကကၠီလီၤနီၤ, OK OK. အံၤနီၤ အဝဲဒၣ်ဟၢတခါန့ၣ်အံၤ ပမၤတခါန့ၣ်လံဝံၤလီၤ ပကဘၣ်ပၢလီၤတၢ်ဆံၣ်, ပကပၢလီၤတၢ်ဆံၣ်တစဲးဖိနီၤ မုၢ်ဂၤဒဲးနီၤ, ဖိဒိၣ်ကၢ်လံအံၤ အဝဲဒၣ်ပၢလီၤတၢ်ခါအံၤမး ကဲ တလံပံသၣ်တခါအံၤမးအံၤ ပသၢလီၤဝံၤလံ ပကပၢလီၤဝဲဖဲ တလံပံသၣ်န့ၣ် ပကညီကီးလံတက့သၣ်, တလံပံ တလံပံ ဆံၣ်လံတက့ဒီး ဆံၣ်လံတက့လီၤတၢ်တခါဒီး ဆံၣ်လိာ်ကွဲဘၣ်မုၢ်ဂၤဒဲး, အဃိတၢ်န့ၣ် သွ့ဘိဝံၤနီၤ လီၤအီၣ်လီၤဝံၤမး ဒီပုၢ်ဝဲၢ် အီၣ်ဘၣ်တကိး, အီၣ်ဘၣ်တကိးနီၤ, ပယီၤတစဲးဒီပုၢ်ဝဲၢ်, ပယီၤတစဲး တပၢတယီၤဘၣ် ထံၣ်အယီၤတအိၣ်နီၤ, အံၣ်ဘၣ်ကိးမုၢ်ဂၤဒီး, မုၢ်ဂၤဒီးမၤပ့ၢ်ဝဲ, အံၣ်ယၤတဂ့ၤ အံၣ်ယၤန့ၣ် ယကအီၣ်တၢ်က့လီၤ, အံၣ်မုၢ်ဂၤဒီးကလဲၤလဲၤဒ် မုၢ်ဂၤကတဲဟဲဘူၣ်တဝီလီၤ. ဟဲတဘူၣ်တဝီတစဲး ယတဟဲလၢၤဘၣ် မုၢ်ဂၤဒီး ယပျံၤတဝီတၢ်န့ၣ် ဆံးဆါလီၤနီၤ. မုၢ်ဂၤဝံၤအီၣ်သွ့ဘိဝံၤလီၤအီၣ်လီၤဂ့ၤမး ဒီပုၢ်ဝဲၢ်, အီၣ်ဘၣ်တကိးနီၤဝဲ, အီၣ်ဘၣ်တကိး ဖီလီၤလံ, ဘၣ်ခိးထံဖိယၤ, ဘၣ်ခိးထံဖိ, မ့ၢ် အိၣ်ခိးကဒါထံဖိနီၤ, အိၣ်ခိးလၢပတၢ်ဆံၣ်မ့ၢ်ဆံၣ်ထီၣ်ဘျီ, တၢ်ဆံၣ်မ့ၢ် မ့ၢ်တခါန့ၣ်ကဲနီၤ, မ့ၢ် သွ့ဘိဝံၤနီၤ ဒီပုၢ်ဝဲၢ်, သွ့ဘိဝံၤဒုးလီၤအီၣ်လီၤအီၣ်ဂ့ၤမး, ဘၣ်တကိးနီၤ, မုၢ်ဂၤဝံၤအီၣ်သွ့ဘိနီၤ. ကဲ ပကကၠီလီၤလီၤနီၤ, ပကကၠီလီၤလီၤ, ဝံၤလံ ပကမၤလၢတၢ်တခါ, တလီၤလံ ဒီပုၢ်ဝဲၢ်, လၢ ဝံၤလံ, ပကဘျၢလီၤနီၤ, တလီၤလံ သွ့ဘိနီၤ, ဘျၢလီၤလံဝဲ, ဘျၢလီၤဝဲ, ဝဲဒုး ကန့ၢ်တခွးဖးဒိၣ်မးတကးဘၣ်သၢ ကန့ၢ်ခံခွးညါသၢ တၢ်ဒုး, ခံခွး ဘၣ်ဒီးကန့ၢ်ခံခွး, နီၤ, အံၤ တဆံးဆံး, သွ့ဘိဝံၤနီၤ, သွ့ဘိဝံၤအံၤ, အီၣ်ဝံၤမး, အီၣ်မး, တခွးတယၢၤဘၣ်, တယၢၤဘၣ် ဖိဒိၣ်ဘၣ်မၤတခွးဒံး, ကိၢ်နီၤမုၢ်ဂၤဒီး ခွးဒုးတန့ၢ်ခွးဆံးဆံးဘၣ်နီၤ, ခံခွးဒီပုၢ်ဝဲၢ်, ခံခွး, ဒီပုၢ်ဝဲၢ် ခံခွး, ဒုးလီၤသိလံ ဒီပုၢ်ဝဲၢ်, သိလံ, မ့ၢ်ကဖီဆီညၣ်နီၤ, ဖီဆီညၣ်, နီၢ်ခုပှၤဒီးထီၣ်ညၣ်ဒုးအီၣ်ခိၣ်သၣ်ခံဒိၣ်ထီၣ်, အဃိဒၣ်န့ၣ် ကဘၣ်မၤက့ၤဆီညၣ်နီၤ, တၢ်နမူနသး, နမူနသး, မၤအီၣ်ဒၣ်လၢသးလဲၤကွဲးလီၤမုၢ်ဂၤ. သဲဝီနၢနၢဒီပုၢ်ဒီဝဲၢ်. ဝါသံ ဟဲနၢမူ, နၢမူလံ, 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 တယီတစဲး, ပလီၤတယီလီၤဘၣ်ပလီၤ, မိၢ် နၢလီၤဝဲ နၢလီၤဝဲ, ဘျီန့ၣ်အံသၣ်, အံသၣ်လီၤဝဲ. အံသၣ်, ဘျီန့ၣ် ခွးခွးလံ, ခွးဘၣ်ဂီၢ်တၢ်နမူနသးနီၤ. ဘူးလိာ်သးတၢ်ခံခူၣ်တၢ်အီၤနီၤ. ပှၤလၢနခုမိၢ်န့ၣ်ယါ, အီတထံၣ်န့ၣ် ဝဲယူၢ်လီၤထူဝဲထံလဲလိာ်, ဝဲလၢ်န့ၣ်, ယူၢ်လီၤပှၤထူဝဲထံခိၣ်ဘံၣ်ခါတဲာ်လီၤဒီး, ခုမိၢ်, ခုမိၢ်, မၤယလီၤ, တနီၣ်သးပကဲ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 ဟီ, ထံထံ ခုမိၢ်ပကဲသးအူလဲၤလံ. သ့ၣ်ညါဘၣ်မုၢ်ဂၤဒီးကျၢၤဘၣ် ကျၢၤကိၣ်တဘ့ၣ်အံၤပှဲၤ, ယၤအံၤတယံၤဒၣ်လီၤ. တၢ်နၢမူနသးနၢမူထီၣ်လံ နမုၢ်ဂၤနီၤ, နၢမူထီၣ်ယဲယဲလံ, မုၢ်ဂၤစုလီၤဒုးဝံၣ်လီၤတံၢ်ဝဲလီၤ, တံၢ်ဝဲဒီး, တံၢ်ကျး, ခီဝဲကနီၤမုၢ်ဂၤဒီးနီၤ, မ့ၢ်ယၤ, ကမၤအူထီၣ်စဲး, မ့ၢ် မၤဒီးယလံၤဒီး, ယတၢ်ခံဘိကအူဃီ, ဒီးယလံၤတဖၣ်ဒီးအဂၤအါဒီး, ဒီးလံၤဒီးလိၤဒီးလါဒီးလဲၤဒီးလီၤ, တၢ်နၢမူခံအူလံ, တၢ်နၢမူခံအူလံ, အံၤဖံဖံကပၢလီၤကဒါက့ၤ, အံၤ ပလီၤ, တၢ်တခါအံၤဒုးဘၣ်ပလီၤလီၢ်ခံနီၤ, မ့ၢ်, တၢ်တခါပလီၤလီၢ်ခံ, ဒ်လဲၣ်န့ၣ် မံၤချ့, မံၤချ့ပလီၤလီၢ်ခံနီၤ, မ့ၢ်, ပလီၤလီၢ်ခံနီၤ, ပလီၤလီၢ်ခံ ဘၣ်နမံၤဘၣ်အံၤ, ဆီညါလီၤလံ, ဒီးအဝဲတကိးလၢဆီညါတမံၤညါဒုး, ဘၣ်အီၣ်လၢလၢလီၤနီၤယဲနီၤ, အီၣ်လၢလၢလဲၣ်, ဆီညါဒုး, ကျးနၤ, ဆီညါဒုးကျးနၤလီၤတ့ကျး, ပှၤမ့မ့ၢ်ဆီကျိဒုးပှၤခါတ့ဝဲလီၤ, အကဲခဲခါ, ယခဲခါကၠိနီၢ်တရ့က့ၤလၢကီၢ်ပယီၤလၢ်န့ၣ်, ဖိဒိၣ် မၤယလီၤနီၢ်တရ့, နကလီၤဝဲဂ့ၤဂ့ၤကဲအီၤ, ဖံဖံ နီၢ်ကဘၣ်သး တၢ်မုၢ်ဂၤနီၢ်တရ့ယဲ, ဖိဒိၣ်, တၢ်ယတမိၣ်တဲ, အနီၢ်တဂ့ၤကရံၣ်, နနီၢ်တတဘ့ၣ်ဒုး, ကၠီလီၤဝဲတပၢၢ်တကၠိခီ, နီၢ်တဘ့ၣ်ခွဲးခွါဒၣ်ယၤဒီး, ယမုၢ်ဂၤခွဲးခွါအံၤ တၢ်အီၣ်လၢဆၢတိၢ်ဘိလံ, အနီၢ်တက့ၢ်လၢလံ, နီၢ်တက့ၢ်, နီၢ်ခုမိၢ်နီၢ်ခုပၢ်နီၢ်တဒီး, ကဲမံၤတမံၤမုၣ်ဘျီမးယလီၤ, ဘၣ်ဘၣ်ဂ့ၤတၢ်, ဘုခ့သၣ်ဧၢ, အိၣ်ခိးဝဲကဲ ဝံၤလံ, ကဘၣ်ဒိထီၣ်ကဒါက့ၤ, ကဲ ဒီပုၢ်ဝဲၢ် ခွံခွါကျဲကျီ ဆီညါဒီးတၢ်နၢမူဘၣ်ဂီၢ်လံနီၤ, ကဲဖိဒိၣ် နဲၣ်ဃီထံနီတခွးကလူလီၤဖဲဖဲ, ခိးထံဖိနီၤ ဒီပုၢ်ဝဲၢ်, က့ဆိထံဖိ, အီမၤဟီဒံးအီၤယၤ, မၤလၢၤဘၣ် ဘၣ်လီၤမၤဂ့ၤက့ဖိလၢ်, ကဲ ဒီပုၢ်ဝဲၢ် လူထံဝံၤလံ, နီၤယဲနီၤ လူထံဝံၤလံ, ဝံၤဘျီန့ၣ်, နီၤလီၤတဝီညါဒ်အံၤ, လီၤတ့ၢ်ကျးနၢမူနၢဆၢဝံၣ်ဝံၣ်ဆၢဆၢလီၤ, ဝံၣ်ဆၢလီၤအံၤဒုး, ဘၣ်ခွါတလၢကျးဟီနီၤအံၤ, ပကကွၢ်ကဒါဟဲကီးတဘီ, အံၤဒုး ပကတိၢ်ဖီဃဲဒီးနီၤတၢ်ခါန့ၣ်, အဝဲဒၣ်ဟဲခါန့ၣ် ဖဲပအိၣ်ခိးအဝဲဒၣ်ဟဲလဲၣ် ပဖီဆီညါန့ၣ်, ပကတိၢ်ဆိဖီဃဲဒီး, ပဘၣ်တိၢ်ဟဲတခါစဲးတခါစဲးမး ဘၣ်မတၤတခိၣ်န့ၣ် အဝဲကဲဝဲဒၣ်, ပဆၢတိၢ်အဆံးအဃိသတးန့ၣ် အဝဲဒၣ်အဃိဒၣ်န့ၣ် အဝဲဒၣ်ဘၣ်တိၢ်ဘၣ်စဲးဘၣ်စဲးယါလီၤ, ဖီဃဲဒီးတိၢ်ဒီးမူသံတိၢ်နီၤယါနီၤ, ဝံၣ်ဝံၣ်လီၤဒီပုၢ်ဒီဝဲၢ် မုၢ်ဂၤလီၤဘဲထီၣ်လံ, မုၢ်ဟဲထီၣ်ဆါလံ, မၤလီၤခွါယါ, မၤလီၤခွါ, ပကဘျၢလီၤဆိမးဝဲဒၣ်, ပဘၣ်တိၢ်ခါစဲးခါစဲး ပကဘျၢလီၤအံၤ မၤအီၣ်ဒီးနီၢ်ကဝီၤတိၢ်ဒီးဖီဃဲဒီးတိၢ်နီၤမုၢ်ဂၤနီၤ, စိလီၤဒီပုၢ်ဒီဝဲၢ်, ဝံၣ်ဝံၣ်, ဝံၣ်ဝံၣ်လီၤ, ဘၣ်တိၢ်စဲးဝဲဒၣ်, အီၣ်ဖံဖံတဲဃိလီၤ, ဖံဖံတဲလၢဃၣ်ယဲ တဃၣ်ဖံတဲ, နဃၣ်ဘၣ်ဒီးအူဝဲန့ၣ်, အူဝဲဒီးသီတမံၤ, အူဝဲဒီးလံယၤဒီး ယမုၢ်ဂၤဟံးအီၣ်ဖိဒိၣ်တၢ်လၢတၢ်အူဒၣ်, မ့ၢ်ဘၣ်အဝဲကဲ, ဖံတဲနမၤ ဖံတဲန့ၣ်ဒုး အဝဲမံထီၣ်ဝဲလၢ နထံၣ်တၢ်အူလၢဖံတဲ, နဘၣ်မၤကယီကယီလီၤတဘၢဘၢ, ကဲ ဒီပုၢ်ဒီဝဲၢ် ပကတိၢ်ဒီးဆိ အီၣ်ဆိဖီဃဲဒီးဒ်နီၤ, ပကတိၢ်ဆိဝဲ, ကဲ ဒီပုၢ်ဒီဝဲၢ် ဖီဃဲဒီး တိၢ်ဖီဃဲဒီးဝံၤလံနီၤ, ပတိၢ်ဖီဃဲဒီးတနီၤဝံၤလီၤဒီး ပကတိၢ်ကဒါနီၢ်ကဝီၤတခါအံၤ, နီၢ်ကဝီၤအလၣ်ပတမံၤ, ကတိၤကဒါက့ၤနီၢ်ကဝီၤ, နၢမူတခါတမံၤနီၤယၤနီၤ, နၢမူတခါတမံၤ, မ့ၢ် ပကတိၤကဒါက့ၤ ယမုၢ်ဂၤမ့ၢ်ဟဲလၢနီၢ်ခုမိၢ်နီၢ်ခုပၢ်အိၣ် ယမုၢ်ဂၤတဲဒၣ်ကိးဘျီ, သ့ၣ်ညါယကွၢ်ပှၤတ့တအါယၤဘၣ်ယၤဘၣ်, ယကစၢ်မၤလၢယကစၢ်လီၤ, ယဆိကမိၣ်သးယကမၢနီၢ်ခုပၢ်, ယမၤလီၤအပှၤနီၢ်ခုပၢ် ဖိထီၣ်တဝံၤတဘၣ်, ယမၤဝံၤပြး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  နီၢ်ခုပၢ်အိၣ်ဘှံးဘၣ်စဲးမး မ့တမ့ၢ်ဘၣ်န့ၣ် ယမ့ၢ်တမၤဘၣ်ဟီဒီး, ယထံၣ်နီၢ်ခုပၢ်ခါန့ၣ်န့ၣ် နီၢ်ခုပၢ်ဘၣ်မၤဘၣ်မၤလီၤမး, အဃိသတးန့ၣ် အိၣ်ဘှံးနီၢ်ခုပၢ်တဘျီတဘျီ မ့ၢ်နီၢ်ခုမိၢ်န့ၣ် အဝဲဒၣ် လၢနီၢ်ခုပၢ်မၤသးလၢ အဝဲ တပံးဘၣ်ဒိၣ်ဒိၣ်န့ၣ် အဝဲမၤန့ၣ်နီၤ, ဖိထီၣ်မ့ၢ်တကဲဘၣ်, ဖိထီၣ်မ့ၢ်တကဲဘၣ်န့ၣ် နီၢ်ခုမိၢ်မၤလီၤမၤခဲလၢာ်ယလီၤ, လဲၤဃုအီၣ်လၢပှၢ်ပူၤဘျီဟးက့ၤဒိတၢ်ဂီၤမူန့ၣ်တကးယနၤ, မၤဝဲတဂၤန့ၣ် ဖဲးတပှၢ်ယလီၤ ကဘၣ်မ့ၢ်လၢနီၢ်ခုပၢ်တကဲဘၣ်မး, နီၢ်ခုပၢ်မ့ၢ်ကဲဒီး အဝဲဟိးထီၣ်နီတဘျီဘၣ်, အ့စ့လီၤနီၤယၤ, အ့စ့လီၤ, အဃိသတးန့ၣ် ဘၣ်တဲနီၢ်ခုပၢ်လီၤဆါသးမ့ၢ်ဆူၣ်ကတဲအီၤ, မ့ၢ်ဘၣ်တဲယန့ၣ်ဒီး လီၤဆါသးမ့ၢ်ဆူၣ်, ခုပၢ်ဧၢ လၢခံန့ၣ်လီၤဆါသး, မ့တမ့ၢ်နီၢ်ခုမိၢ်ဒီး နဘၣ်မၤလၢခံန့ၣ် နကသးက့ၤတဖျၢၣ်တဖျၢၣ်ယမးဒီး, တကသးတဖျၢၣ်ဖျၢၣ် မၤလၢကသးတဖျၢၣ်ဖျၢၣ်န့ၣ် ဆဲးဆါဒိၣ်ထီၣ်ပၠး, အန့ၣ်နီၢ်ခုမိၢ်ကဟိးထီၣ်ကဲး, နီၢ်ခုမိၢ်ကဟိးထီၣ်ကဲး, နီၢ်ကဝီၤတိၢ်နီၤ, နီၢ်ကဝီၤတိၢ်, ပကတိၢ် ကဝီၤတိၢ် ဖီဃဲဒီးတိၢ်, သွံၣ်ဘိဝ့ၢ်ဒုးလီၤတံၢ်ကျး, ဝ့ၢ်လီၤတံၢ်ကျးလီၤ, အဝဲဒုးနီၤ ဒီးတၢ်ဒိးမံမံစိစိနီၤ, မ့ၢ်ယၤ, နီၢ်ဒိးဒီးနီၢ်တူၢ်ပျိကယီလၢနီၤယၤနီၤ, ဝဲဒုးမုၢ်ဂၤဧၢ, မၤဖၢမ့ၢ် မၤမ့ၢ်မိၢ်နီၤလဲၣ်, မၤဘၣ်စဲးလံ, ဘၣ်မၤတပၤဝံၤတပၤနီၤ, မ့ၢ် ဘၣ်ပာ်လီၤတကပၤတကပၤမး, ယမုၢ်ဂၤဘၣ်မၤကိာ်ပူၤမ့ၢ်လဲၣ်, မၤဟုဖၢမ့ၢ်ဒိၣ်ဝဲဒီး, အဝဲတခါန့ၣ် နီၢ်ကဝီၤ, နီၢ်ကဝီၤတပၤ, ဖီဃဲဒီးတပၤနီၤ, မ့ၢ်ကသါဒီးပဘၣ်ချီထီၣ်တစဲးဖိနီၤ, မ့ၢ်, ချီဘၣ်တိၢ်မ့ၢ် မ့ၢ်ချီဘျီတိၢ်ဘျဲးညီစဲးနီၤယၤနီၤ, ခီၣ်ထံးဖိနီၤ ဒီပုၢ်ဝဲၢ် ပကကွၢ်စးဒံးထံနီၤ, လၢကလၤဟါလံနၤကမီၤ, ဆီညၣ်နီၤ ဒီပုၢ်ဝဲၢ်, အီၣ်လံဒီးယၤနီၤ, ဝံၤမးဒီပုၢ်ဝဲၢ် ဆီညၣ်, ဆီညၣ်နီၤ ဒီပုၢ်ဝဲၢ်, ပကပၢလီၤကဒါတၢ်ခါထံနီၤ, ဆီဒံၣ် ဆီဒံၣ်, လၢအံၤနီၤ ပၢလီၤဒီးဆီဒံၣ်လီၤ ဒီ ပုၢ်ဝဲၢ်, ပၢလီၤကဒါ ပကဒါတၢ်သး, မံချ့တၢ်တကျါ မံချ့လၢပကပာ်ဘၣ်ကဲကၠိနီၤ, မ့ၢ်မ့ၢ်ဘၣ်အဝဲတခါန့ၣ်ဒီး ခီၣ်ထံးဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခါခါဒ်မုၢ်ဂၤဃိကန့ၢ်သးခါလၢ်လံနီၤ, ကန့ၢ်သးခါလၢ်န့ၣ်နီၤ နမူမး, နမူဒီးဒိၣ်တၢ်ဂ့ၤလီၤ, ပှၤမုၢ်ဂၤအီၣ်ဒၣ်မ့ၢ်ညၣ်ထီၣ်သူယီၤယီၤလံ, အီၣ်ကန့ၢ်သးခါလၢ်ဃိဒံးဧါ, ကန့ၢ်သးခါလၢ်တပဲပဲဖးလဲၢ်နီၤ, ဖးလဲၢ်ဂ့ၤမးနီၤ, ကန့ၢ်သး, ကန့ၢ်သးခါလၢ်ဒီး အနၢမူနၢဆၢလီၤ နဃိယဲနီၤယဲနီၤ, ဝံၤမး, ဝံၤမး ခုမိၢ်နီၣ်ဝံၤယၤ အဝဲဃိယၤ, နီၣ်ဘၣ်နီၤန့ၣ်, အခုမိၢ်, နီၣ်ဘၣ်နီၤ ယတအီၣ်ဘၣ်နီတဘျီ ကန့ၢ်သးခါလၢ်, မ့ၢ်ဧါ, တပျးဘၣ်, နဘၣ်စးပျးဘၣ်ခုမိၢ်, တဲန့ၣ်ဟီ, နမ့ၢ်နကစွဲသနာ် မ့ၢ်ဟးထဲန့ၣ်ဒီးနၤဒီး, နမ့ၢ်အီၣ်နကစွဲ, ပအီၣ်ထီၣ်ကွၢ်စးတဲမ့ၢ်ထံလီၤသ့းလၢ်လံဧါ, ဒီပုၢ်ဝဲၢ် လါဟီလံနီၤ နမူဟီလံနၤဧၢ, လီၤတံၢ်ကျါလီၤ ယၤမ့ၢ်ဖီတၢ်န့ၣ်, ဝံၣ်ဝံၣ်လီၤ, မုၢ်ဂၤဒီးဖီတၢ်ဒီးဝံၣ်ဘၣ်အိၣ်နီတဘျီဘၣ်, ယၤဒီးအဝဲလၢကီၢ်ချၢဒီး ပကဲဆ့မးနီၤ, ကိးတလီၤယဲၢ်ဘၣ်နီၤ, ဆဲဧါ ဆဲဧါ ကိးတဘၣ်ဒိၣ်ဒိၣ်ယဲၢ်ဘၣ်, sorry လီၤနီၤ, ဃးဃ့လံနီၤယၤနီၤ, ယၤ ဖီတၢ်ဖိ ဖီတၢ်ဖိလၢဟံၣ်လီၤနီၤ, တမ့ၢ်လၢအိၣ်ဒီးဆဲးဘၣ်နီၤ, မ့ၢ်ဒုးဝံၣ်ဒီးဟီ, လီၤတံၢ်လံယၤ, စိးယီလီၤနီၤ ဝဲတကိးလီၤနီၤ, မုၢ်ဂၤဒီးတဲလၢယိၤဒီးယဲ တဲလၢကီၢ်လီၤဝါလီၤနီၤ, တဲလၢကီၢ်လီၤဝါလီၤ မ့ၢ်ဖံဆး လီၤတံၢ်ကျါဒီပုၢ်ဝဲၢ်နီၤ, တံၢ်ကျါ အဝဲတကၠိဖိလီၤဒီး ပကခါန့ၣ်အီၤနီၤ, ပကကလဲၣ် ပကကၠီလီၤလီၤမး ကၠိဖိနီၤ, မ့ၢ်, ကၠိဖိနီၤ ဒီပုၢ်ဝဲၢ်, အံၤနီၤ အဝဲဟဲတခါန့ၣ် ပကကွၢ်နီၤ, အံၤ ကနၤလံထံအံၤ, ဝံၤလီၤပကကၠီလီၤဝံၤလီၤ, ဆီညၣ်ထံသ့လံ, ထံသ့လံ ပကကၠီလီၤဝံၤလီၤနီၤ, ဆၢလီၤလီၤဂ့ၤမး ဆီညၣ်, ဝံၤလီၤပကကၠီလီၤနီၤ, ယၤမံလီၤနီၤ ယၤမံလီၤ, အိၣ်နမူတံၢ်ဝဲ, ပကကၠီလီၤ, ပာ်ဖဲ ပာ်ဖဲလီၤ, ပ တ့ကျး, ညၣ်နီၤ, chicken chicken, chicken chicken, chicken လီၤ, ပကဘျၢလီၤ chicken လီၤ, chicken, chicken ပာ်ဆံဒံးပာ်နီၤ, ပာ်တဆံဒံး, ဆံဒံး, မ့ၢ်ဘျၢလီၤဆီညါလံဒီးဝဲ, ဝံၤဝံၤလီၤဝဲဒၣ်, လၢကုမၤကွၢ်ဒီးသးဒီး, ယိလီၤဒီးထွဲထံဒီးလံနၤ, ခုဘၣ်, ကးနကီယဲန့ၣ်တဂ့ၤ, ထံဆးလံ, နီၢ်ခုမိၢ်မဲ နီၢ်ခုပၢ်ဃီ ဒီးပှၤယုၢ်တၢ်တဂၤန့ၣ် ဆိကမိၣ်ဒီး, မ့ၢ်ယဲဒ်လီၤတ့ကျးလီၤ, ကနၣ်နီၤအံၤနီၤ, တၢ်ဝံၣ်ကဒုးဝံၣ်လီၤတ့ဝဲ ဆီညၣ်ပကီၢ် ဆီညၣ်တနံၤညါဒ်, ထံဆး ကီးလၢဆီညၣ်နီၤတဝဲ, အဝဲတကီးလၢဆီညၣ်, ကနၣ်ထံအံၤ ခုမိၢ်ထံ, မ့ၢ်, ကျး, ဘၣ်တကိးနီၤ တဝဲလၢဒဲးဝံၣ်မး, ဝံၣ်မး, ဟဲဝဲတကိး ဟဲဝဲတကိး တမုၢ်ဂၤတပှ့ၤန့ၣ် တနံၤညါဒ်ဘျုးဂၤညါဒ်ဝံၣ်ဝံၣ်လီၤဝဲဒ်, အါဂၤကဒ်ဝံၣ်ဒိၣ်ဒိၣ်လီၤနီၤ, အဖိဒိၣ်ဒတၢ်လံနီၤယၤနီၤ, ထံဆးဒီးခုမိၢ်အံၤ, မ့ၢ်ယၤ, ဒ်မးတလီၤတဲဖးဘၣ်န့ၣ်, ဒ်ကျးလီၤ အံၤ, ဒ်လိာ်ကဲထီၣ်ယကဲ ထံလီၤခီကြီယၤနီၤ, ကြီနီၤ, မၤလၢပှဲၤပှဲၤန့ၣ်နီၤ, မၤလၢကြီလီၤခုမိၢ်, မ့ၢ် လၢသွံၣ်ဘိတိၢ်အံၤ ဒီပုၢ်ဒီဝဲၢ်ဧၢ, ဘၣ်ဝဲကျ့ဃ့ၣ်နီၤ, ဘၣ်ဝဲကျ့ဃ့ၣ် တၢ်ဒိးတၢ်လၣ်တနံၤညါဒီး, အဝဲဒၣ် ကန့ၢ်သၣ်ဃိ, ခိးကဲဒီးကတိၤဒီးခဲကီး, ခိးကဲဒီးလၢကဝီၤဒီး, ထံဆးနီၤခုမိၢ်နီၤ, ထံဆးမုၢ်ဂၤ, တဝံၣ်ယၤခုမိၢ်, ဝံၣ်မ့ၢ်ဝံၣ်ဘၣ်န့ၣ်ခုမိၢ်, ဝံၣ်ဝဲယၤမ့ၢ်အီၣ်ဖးဒ်လၢ ခုမိၢ်အီၣ်လၢဧါတၢ်အံၤ, ခုမိၢ်အီၣ်လၢဧါ, လၢလီၤတ့ကျးတနံၤညါ, မ့ၢ်တန့ၢ်သၣ်ပဃိနီၤ, တန့ၢ်သၣ်ပဃိ, ဝံၣ်ဝဲယၤဝဲဒ်, ဝံၣ်လဲၤ ကဘၣ်လၢဝဲနီၤမုၢ်ဂၤနီၤ, ကဲ, ညၣ်, သွံၣ်ဘိခံလီၤခီ, အဝဲတကိးနီၤဒီပုၢ်ဝဲၢ် ခဲခါအံၤဒ် ပကခၢၣ်သွံအီၤတကိးလၢတၢ်ဒိးနီၤ, ခၢၣ်သွံဘၣ်တကိးလၢတၢ်ဒိး, ပကမၤအီၣ်ကဒါက့ၤအံၤမ့ၢ်တၢ်တခါဒိးနီၤ, တၢ်ဒိးခၢၣ်သွံနီၤဒီပုၢ်ဝဲၢ်နီၤ, ဘိလီၤသိလံနီၤ, ဘိလီၤသိလံ ပခၢၣ်သွံအီၣ်တၢ်ဒိးနီၤဒီပုၢ်ဝဲၢ်နီၤ, လီၤတ့ကျးလီၤနီၤ, လီၤတ့ကျးလီၤ, ပူၤဘျီန့ၣ်န့ၣ်, မၤလီၤဒီးကယီတစဲးနီၤ, ကယီလီၤလံဒီပုၢ်ဝဲၢ်နီၤ, ပသၢသၣ်နီၤ, သၢသၣ်နီၤ ကမၤလၢနမူနီၤဒီပုၢ်ဝဲၢ်နီၤ, သၢသၣ်ယၤပာ်တဘှံးဝဲဒၣ်မးနီၤ, လီၤတ့ကျးလီၤအံၤ ဒီပုၢ်ဝဲၢ်, နမူလီၤ, နမူလံ, ပမၤနမူကဲနီၤတခါနီၤ, မ့ၢ် တၢ်ဒိးခၢၣ်သွံအီၤယၤတၢ်လီၢ်န့ၣ်, တၢ်ဒိးခၢၣ်သွံ, တၢ်ဒိးခၢၣ်သွံန့ၣ်, နီၤဒီပုၢ်ဝဲၢ် တၢ်ဒိးဒီဒူၣ်နီၤ, နိဒိးနီတဘိဒိး လီၤ အံသၣ်ဆိကမိၣ်ဆိဧါ, ဖၢယၤယၤ, တယၤတဘၣ်လၢၤဘၣ်တၢ်အံၤ, အါအါဂီၢ်ဂီၢ် တၢ်အီၣ်ဒီးဒီဒူၣ်ကဲလီၤ နကွၢ်လၢနီၢ်ခုမိၢ်န့ၣ် ယၤန့ၣ်န့ၣ်, နီၢ်ခုမိၢ်မၤမတၤ နီၢ်ခုပၢ်, ယထုးအီၣ်ဆီခီဒ့န့ၣ် လဲၤကိးလံ, ဝဲခုပၢ် ဝဲခုပၢ် ယမၤနဒိတၢ်လံ, ခုပၢ်, ခုပၢ်ဧၢ, န့ၣ်ဖၢလီၤတၢ်ဒိးတၢ်လၣ်လံဒီပုၢ်ဝဲၢ်နီၤ, ဖၢလီၤတၢ်ဒိးတၢ်လၣ်လံနီၤ ဒီပုၢ်ဝဲၢ်န့ၣ် နီၢ်ခုမိၢ်အံၤထုးအီၣ်ဆီခီဒ့လဲၤကိးလံန့ၣ်န့ၣ်, အကစၢ်ထံၣ်ဒၣ်ဝဲဒိဒီး အံၤထုးအီၣ်ဆီခီဒ့လံပှၤတဂၤအံၤ ဒီပုၢ်ဝဲၢ်ချ့မး, ယၤဖၢလီၤနီၢ်တူၢ်ပျိဒီးလီၤ ဒီပုၢ်ဝဲၢ်နီၤ, နီၢ်တူၢ်ပျိဒီးနိဒီး ဒီပုၢ်ဝဲၢ်နီၤ, အဝဲဒၣ်ပီၤကၠူခိၣ်, ပီၤကၠူခိၣ်သ့ၣ်ပာ်နီၤ, ဒီးပီၤကၠူခိၣ်ခါအံၤထုးအီၣ်ဘၣ်လၢလီၢ်ခံအီၤဒီးကစၢ်, နီၢ်ကဘၣ်ပာ်တၢ်မဲာ်ညါလီၤ, တၢ်မဲာ်ညါဒီး တထံၣ်ဒီးထံၣ် လိၣ်ဘၣ်လိၣ်ဘၣ်အဝံၤလီၤယၤ, ဝံၤဖဲလၢလီၤ, ဒီပုၢ်ဝဲၢ်နီၤ အံၤ အဝဲဒၣ်လၢတၢ်လိၣ်ဒီးနီၢ်ကဝီၤတိၢ်နီၤ, နီၢ်ကဝီၤက့ၤ အဝဲဖိၣ်ဃဲဒီးက့ၤနီၤယၤနီၤ, လၢန့ၣ်နမိၢ်ခံတၢ်ဒီးကပၤလီၤယၤနီၤ, ဖျီမံဝံၤလံနီၤ, ဃ့အီၣ်တၢ်ဒီးလံ, ခဲခါအံၤဒီး ပဘၣ်ဟ့ၣ်အီၣ်ဆိပ အဝဲဒၣ် သရၣ်ဒိၣ်နီၤ, သရၣ်ဒိၣ်အီၣ်ဆိမ့ၤလံနီၤ, သရၣ်ဒိၣ် သရၣ်ဒိၣ်, ပှၤတၢ်ကျါဒီးအကဲသရၣ်လဲၤလဲၤဒီး ဒီပုၢ်ဝဲၢ်နီၤ, ခဲခါဒီးတဲအီၣ်မ့ၢ်ကတိၢ်တဝံၤဒံးဘၣ်ဒံးဧါ, သရၣ်ဒိၣ်လၢယၤဆိလံ, သရၣ်ဒိၣ်ဒီးဘၣ်အီၣ်ဆိတၢ်လၢပျဲၢ်မဲာ်ညါလီၤ, အဝဲဃ့တၢ်ဆိၣ်ဂ့ၤဝံၤလံမး ကဲ ဒီပုၢ်ဝဲၢ်နီၤ, တၢ်ဒိးဒီးသီၣ်ထီၣ်ကြၢးကြၢးကြၢးလံနီၤ, ခိးနီတကၠိၢ်ဖိနီၤ, ကဲ ကတိၤလီၤမူကသါလီၤ ဒီပုၢ်ဝဲၢ်နီၤ, မူကသါဒီးနနၢၤကဲလီၤနီၤယၤနီၤ, လၢခါဒီးကဲ နီၢ်ကဝီၤဖိၣ်ဃဲဒီးတိၢ်မး ဒီပုၢ်ဝဲၢ်နီၤ, လၢဝဲခါဒီးကဲသွံဘိတိၢ်, ဝံၤ ဆှုလီၤနီၤ, ယကဆှုလီၤနီၤ, ဆၢတိၢ်ဘိထံၣ်ကဒါလံ ဒီပုၢ်ဝဲၢ်နီၤ, ခီလၢဆၢတိၢ်ဘိခံပသ့မး ဒီပုၢ်ဝဲၢ်နီၤ, ဒ်သိးဖုအံၤသ့ဆၢတိၢ်ဘိယဲလီၤ. ဆှုလီၤလံ ဒီပုၢ်ဝဲၢ်နီၤ, လၢတၢ်ဒိးဒုးတပျၢ်ဖိတဘဲယဲလီၤနီၤ, လီၤအီၣ်ဘၣ်တကိးနီၤ, ဝဲဒုးဝံၣ်ဝံၤလီၤ တနံၤညါဒုးဝံၣ်လီၤတ့ၢ်, ဒီပုၢ်ဝဲၢ်နကွၢ်လဲၣ်နီၤ, ကန့ၢ်သၣ်ခါလါနီၤ, ကန့ၢ်သၣ်ခါလါ, ဆီညၣ်, ဆီညၣ်, လီၤသွ့ဘိဝ့ၤ သွ့ဘိဝ့ၤနီၤ, ဒီပုၢ်ဝဲၢ်နၢနၢလီၤနီၤ, တနံၤညါဒုးတၢ်အီၣ်တၢ်အီဒုးဝံၣ်ဝံၣ်လီၤဝဲ, အီၣ်ဘၣ်တကိးနီၤ, ခါဒုးပဟ့ၣ်အီၣ်ဆိသရၣ်ဒိၣ် မ့ၢ်ဝံၤမးပကအီၣ်က့ၤ မုၢ်ဂၤတ့အီၣ်ဂ့ၤသုတၢ်နီၤ, မုၢ်ဂၤတ့အီၣ်ဂ့ၤသုတၢ် မုၢ်ဂၤမ့ၢ်က့ၤထီၣ်ဘျီဒီး အဝဲဘၣ်ဂ့ၤသုတ့လီၤနီၤ. မ့ၢ်ယၤ, ယမုၢ်ဂၤမ့ၢ်က့ၤထီၣ်ဒီးကီၢ်ချၢဘျီဒီး ကၠီဒါဘျးဒီးလံ, ဘၣ်ဖိဒိၣ်လီၤ, လီၤတ့ကျး, မုၢ်ဂၤမ့ၢ်လီၤဆါသး, ဘၣ်လီၤဆါ, အီ ယကျဲလံလၢခံ, ယဃုတၢ်မ့ၢ်ဘျီဒီး ပှၤမၤတပ့ၢ်တဘၣ်နၤဧၢ, ရ့ၣ်, ဘၣ်ထိၣ်ရ့ၣ်ဝံသးတၢ်ကိၢ်ကျါကါသုး ဝံၤဘျီယၤခုပၢ်, ယကတဲဂ့ၤနၤလၢခံန့ၣ် နကဘၣ်မၤယၤအံၤ, အဝဲဒၣ်နကံၢ်လၤပူၤန့ၣ် မၤဟီဒီးပသးသၣ်ခံဖျၢၣ်, တပာ်ဖျၢၣ်ပာ်ဖျၢၣ် တဲနလိၤကိၢ်, အဝဲန့ၣ် နီၢ်ခုမိၢ်နဖီၣ်ကွၢ်ထံၣ်ဒီး ကိၢ်လိၤတိၢ်ဧါ, အကိၢ်ယၤ, အမ့ၢ်အီၤ, ပသၢဂီၤမးပသၢဝါလဲၣ်, မ့ၢ်အီၤ, သွဲပာ်လီၤခံက့န့ၣ်, ဝဲနီၢ်ခုမိၢ်မ့ၢ်သ့ၣ်ညါလၢ ပသၢသၣ်မကံၢ်လၤပူၤဒီး ပျိဘၣ်ဒၣ်ဃီဝဲ ယမ့ၢ်သ့ၣ်ညါတၢ်ကွဲးန့ၣ် နီၢ်ဆံးခါထီၣ်ကၠိမုၢ်ဘၣ်ဒ်မၤလၢ်, မ့ၢ်အီၤ, ကဲ ဒီပုၢ်ဝဲၢ်ဆူလီၤလံ ဖဲဒီးအံသၣ်တၢ်ဖီၣ်ဆၢဝံၤလံနီၤ, ခီစ့ဖိနီၤ, စ့ဖိဝဲပကပၢလီၤခဲ, ကပၢလီၤလီၤယၤ ကပၢလီၤလီၤ, နီၢ်ကဝီၤနီၤ ဒီပုၢ်ဝဲၢ် နီၢ်ကဝီၤလီၤလံနီၤ, နီၢ်ကဝီၤတိၢ်, ဝံၣ်ဝံၣ်လီၤ ဒီပုၢ်ဝဲၢ်, အဘၣ်တကိးနီၤ ဒီပုၢ်ဝဲၢ် ဝံၣ်ဝံၣ်လီၤ, နီၢ်ကဝီၤလီၤလံ, နီၢ်ကဝီၤတိၢ်တခါ တခါဒီး နီၢ်ထီၣ်ဘၣ်ဒီးနီၢ်ဆံးခါလီၤလံယၤ, နီၢ်ကဝီၤတိၢ်နီၤ တခါန့ၣ်, နီၢ်ကဝီၤတိၢ်နီၤ ဘၣ်လၢမိၢ်တုၤလီၤ မိၢ်သးဘျီတိၢ်ဝဲဒၣ်ယၤန့ၣ်, ဝံၣ်တပှၢ်ဒီးနီၢ်ဆံးခါ, ဝံၣ်ဝံၣ်လီၤနီၤ ဒီပုၢ်ဝဲၢ်, ဝံၣ်လီၤဝဲဒီး ဝံၣ်လီၤတ့ကျး, ယမုၢ်ဂၤမ့ၢ်ကဲထီၣ်ဒီးကီၢ်ချၢဘျီဒီး, နီၢ်ကဝီၤလၢန့ၣ်တပှ့ၤဒိၣ်ပျံၤဒီးယၤနီၤ နီၢ်ကဝီၤန့ၣ် အအိၣ်ဒီးအိၣ်က့ၤ မုၢ်ဂၤဒီး မ့ၢ်ဘၣ်လၢဟၢအဝဲ ဆၢကတီၢ်ခဲခါအံၤန့ၣ်, မ့မ့ၢ်လၢတၢ်ဂၢၢ်ခါအိၣ်ဘၣ်မုၢ်ဂၤဒီး, နီၢ်ကဝီၤဖီဃဲန့ၣ် ပှၤသူၣ်ဝဲယဲ ပှၤတၢ်ပှၤက့ၤထီၣ်ကၠီၤဝဲအချံလၢန့ၣ် ဘၣ်ဒီးယဆိကမိၣ်န့ၣ်, ပှၤသူၣ်န့ၢ်ဝဲဒၣ်, အဂ့ၤမးမုၢ်ဂၤဒီး, မ့မ့ၢ်ယတၢ်လီၢ်န့ၣ်တအိၣ်ဘၣ်မးနီၤ, ယမ့ၢ်ဘၣ်သီန့ၣ် ယဘၣ်မၢလီၤလၢအဝဲ state ဃၣ်ဃၢၤမး လၢတၢ်လီၢ်ဃၣ်ဃၢၤမး, အဃိစဲအီစဲယၤနီၤ ယၤခါဆူတလၢာ်, နီၢ်ကဝီၤဒ့ဂၤန့ၣ်, ကဝီၤဘၣ်ဖီဃဲဒီး, ကဲအံၤ, ပကလဲၤပၢလီၤဖဲလီၤတခါအံၤ, ဝံၣ်ဝံၣ်လီၤဒီပုၢ်ဝဲၢ်ဝဲဒၣ်, ပၢလီၤဖဲဖဲလီၤ, ပၢလီၤဖဲတၢ်တကပၤနီၤ, ပၢလီၤတၢ်တကပၤ, ဝံၣ်တ့ၢ်နီၤဒီပုၢ်ဝဲၢ်, တခါအံၤနီၢ်ကဝီၤတကပၤနီၤ, နီၢ်ကဝီၤတတိၤ ဖီဃဲဒီးတတိၤနီၤ, လီၤတ့ၢ်ကျး ဒီပုၢ်ဝဲၢ်ဝဲဒၣ်, နီၢ်ကဝီၤတတိၤဝံၤလံနီၤ, တၢ်ကဒီးဖီဃဲဒီးတတိၤဒီးနီၤ ဒီပုၢ်ဝဲၢ်နီၤ, လီၤတ့ၢ်ဝဲ လီၤတ့ၢ်တနံၤညါဒီး, အီၣ်တပှၢ်တၢၢ်ဒီး ဆိကမိၣ်ဒီး, အဝဲဒၣ်နီၤ, ဘၣ်အီထံဘျၢမီၤတနီၤ, လီၤတ့ၢ်ကျး, ပမ့ၢ်တဲလၢတၢ်တဲဒီးခံပကိးအူဒၣ်ဟီ, ဝံၣ်ဝံၣ်လီၤနီၤ, ပကမၤကဒါလၢခါဒီး, န့ၣ်ဒီပုၢ်ဝဲၢ် မုၢ်ဂ့ၤသၣ်လဲၣ်လဲၣ်နီၤ, မုၢ်ဂ့ၤယုၢ်အ့ၣ်နီၤ, မုၢ်ဂ့ၤယုၢ်အ့ၣ် ဝံၣ်ဝံၣ်လီၤ, ယၤမၤလီၤဒီးဆၢဒီးဒ်ဒီပုၢ်ဝဲၢ်နီၤ, တနံၤညါဒီးမုၢ်ဂ့ၤတိၢ်ဒီး, ဝံၣ်ဝံၣ်လီၤ မုၢ်ဂ့ၤတိၢ် မုၢ်ဂ့ၤတိၢ်သၢတိၢ်ဒီးလီၤတ့ၢ်နီၤ, ခံဆၢ သၢဆၢဒီး, သွဲဘိတဆၢနီၤယၤနီၤ, ဝဲန့ၣ်ဒီး, ပူၤကံတိၤလီၤ, ပူၤကံတိၤလီၤဝဲန့ၣ်, အ spicy လီၤနီၤဝဲန့ၣ်နီၤ, ဝဲဒၣ် spicy လီၤ, ယါမံၤလီၤ, ယါမံၤလီၤ, တ့ၢ်ကျး ယဆိကမိၣ်နီၢ်ခုမိၢ်ဒီး နမ့ၢ်အီၣ်မ့ၢ်ဒီးနသုးဒီးနဒ့ဘျုးထံၣ်သုး, ဝံၣ်မး, ပှၤတသုးဒီးသုးဆိလံ, ကဲ ဒီပုၢ်ဝဲၢ်နီၤ ဝဲဒၣ်မုၢ်ဂ့ၤသၣ်ဘျဲးဘျီဒီး ဖၢလီၤဖီဃဲဒီးနီၤ, တၢ်ဒိးဒီးခါခါဒီး ဘဲထီၣ်လံ, ဒီပုၢ်ဝဲၢ်နီၤ, ဘဲထီၣ်လံဘျီ ပအီၣ်ဘၣ်တကိးဟီနီၤ ဒီပုၢ်ဝဲၢ်နီၤ, ဘဲထီၣ်လံနီၤယၤနီၤ, အိၣ်ခိးခုပှၤ, ဝံၤဘျီန့ၣ် ပကပၢလီၤဆိကမိၣ်စဲးနီၤ အံသၣ်စဲးနီၤ, လီၤတံၢ်, ဘၣ်ပၢဝဲန့ၣ်, တတိၢ်တတိၢ်လီၤဆီအဃိတၢ်ဘၣ်ပၢ လီၤလံနီၤ ပှၤန့ၣ် တိၢ်တိၢ်လီၤဆီလီၤ ယၤမၤတၢ်သ့မး, တမျိုးတမျိုးတမျိုး, လီၤလီၤလံ အံသၣ်နီၤ ဒီပုၢ်ဝဲၢ်နီၤ, အံသၣ်တကဲး တၢ်ဖီၣ်ဆၢတကဲး ဘၣ်ဂီၢ်လံ, ယၤဖၢလီၤဒီးဖီဃဲဒီးနီၤ ဒီပုၢ်ဝဲၢ်နီၤ, နမူတပှၢ်လီၤ ဒီပုၢ်ဝဲၢ်, ဖီဃဲဒီးတိၢ် နီၢ်ကဝီၤတိၢ် သွဲဘိတိၢ်ဒီး, လီၤတံၢ်, တနံၤညါဒုး, အီၣ်ဘၣ်တၢ်ဝံၤလီၤမး, နီၤယၤနီၤ, ဝဲကဲပှၤကစၢၢ်ခိၣ်တၢ်အီၣ်လီၤမး တၢ်ခါဒ် ဝ့ၢ်ဝ့ၢ်လီၤ. ပှၤယၤတိၢ်ပှၤတၢၢ်န့ၣ် ကပၢၤဆူကနံၤဆူ ကပၢၤဆူကနံၤဆူယဲလီၤ. အဖိဒိၣ်ဒီး မုၢ်သၣ်သံသိနၢမူဒ်အီၤ ခိၣ်ယဲၢ်လီၤ ခါယဲၢ်လီၤကဲလီၤ. အဝံဝဲ ဝံဝဲယၤဝဲဒ် ဝံဝံလီၤနီၤ ဒီပုၢ်ဝဲၢ်နီၤ. တၢ်ဒိးဒ်ခါဒ်ဘဲလီၤတ့ၢ်ထီၣ်လံ ဒီပုၢ်ဝဲၢ် ဘဲလံ ဆိကမိၣ် လီၤအီၣ်လီၤနီၤ. ယၤဖိဒ် ဝံဝဲဒ်ဝံလီၤတ့ၢ်ဒီးလံတကျိၤ မ့ၢ်ယမုၢ်ဂၤဒ် စုကိးအူဒၣ်ဟီ ကိးအူဒၣ်ဝဲမၤတဘၣ်လၢၤဘၣ် ကွဲးလီၤက့ၤတဘၣ်လၢၤဒီးမၤက စုကိးအူလီၤတ့ၢ်န့ၣ် မ့ၢ်မုၢ်ဂၤဒ် ဝဲနီၤ ဒီပုၢ်ဝဲၢ်နီၤ. နီၢ်ကဝီၤတိၢ်တိၢ် ဟီၣ်ဃဲဒီးတိၢ်တိၢ်နီၤ အီၣ်ဘၣ်ကိးနီၤ. ဝံဝံလီၤဝဲဒ် လီၤတ့ၢ်လီၤတ့ၢ်ဒီပုၢ်ဝဲၢ်နီၤ. နီၢ်ကဝီၤတိၢ်ယဲ ဖီဃဲဒီးတိၢ် နီၢ်ကဝီၤအံၤဖီဃဲဒီး နီၢ်ကဝီၤတိၢ်ဖီဃဲဒီးတိၢ်နီၤယၤနီၤ. လီၤတ့ၢ်ဝဲဒီပုၢ်ဝဲၢ်နီၤ. ဝံဝဲဒ် ဘၣ်မ့ၢ်ဆိက့ၤဖးနး လီၤတ့ၢ်ကျါလီၤဝဲ လၢပတၢ်ဒိးနီၤ ဒီပုၢ်ဝဲၢ်နီၤ. တၢ်ဒိးတၢ်ဒိး ဆိကမိၣ်ဒီးတၢ်ဒိး လီၤတ့ၢ် လီၤတ့ၢ်ကျါလံဒီပုၢ်ဝဲၢ်. လီၤတ့ၢ်လံမ့ၢ်နီၢ်ဒီးန့ၣ် ဒီးကလၢတၢ်ဖီလာ်ကျါဟီ လီၤတ့ၢ်လံ နီၢ်ဒီးဘဲဘဲ တၢ်ဘဲလၢကၠီယၤဝဲမး ဘဲလၢလံဒီပုၢ်ဝဲၢ်ဖံညါ အီၣ်ဘၣ်တကိးနီၤ ဝံဝံလီၤဝဲဒ် ပှၤယၤယၤန့ၣ် မ့ၢ်ပျဲအီၣ်ဂ့ၤတၢ်ဝံမးမး ယၤယၤပျဲအီၣ်ဒီး ယဘီၣ်ထီၣ်လဲၤလံမ့ၢ်တၢ်တီၢ်ညါ ကံလိအါထီၣ်ဒီးကံလိ 2 ကံလိဘၣ်ဒီး ဝံမးဒီပုၢ်ဝဲၢ်ဝဲ တၢ်ဒိးခၢၣ်ဖံးဒ်ဝံလီၤတ့ၢ်ကျါ လၢဒၣ်ဝဲ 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 ဝံၤလံအခုပၢ် ဝံၤလံ ဝံၤလံနီၤ ပကဘၣ်ခိးကၠိဘီ ပကလဲၤပဘုးလီၤမ့ၤလီၤ ပကခါန့ၣ်လီၤနီၤ ဝံၤလံခုပၢ် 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 ဘၣ်ဘုးလီၤမ့ၤလီၤ အံၤ ပကပာ်လီၤလီၤအံၤ နကွၢ်အံၤန့ၣ် အဝဲဒၣ်ဟု နိၣ်ဒီးနီၤ နိၣ်ဒီးဝံၤဘျီဒီးဟု ကလဲၣ်ခဲအံၤန့ၣ် ပီၤစူခိၣ်ဝံၤဘျီဒီး အဝဲ နီၢ်တိပျိစိ နီၢ်တိပျိစိပာ်ခဲလၢာ်ခဲဆ့ အဝဲ မျိုးပေါင်းစုံ မျိုးပေါင်းစုံ စိမၤတၢ်ဒီး ဝဲဒၣ်တၢ်ဒီး နၢဒီးဝဲန့ၣ် အဝဲတကိးနီၤ ကလဲၣ် ကိးဝဲဒၣ် နၢနၢလီၤ လၢလၢကကလီၤ လၢလၢစးစးလီၤ လၢလၢစးစးလီၤ လၢလၢစးစးလီၤဝဲမး လၢလၢစးစးန့ၣ် ကဲပညီတၢ်တဲလၢယၤ ပယီၤသမုၢ်ဒၣ် လၢယၤတဘၣ်ဘၣ်ဒီးယဲ လၢလၢစးစးလီၤနီၤ တဝဲနီၤ ဝံၤမး ထံဆးလံ တၢ်ဒိးတၢ်လၢ်ဒ်နၢနၢလီၤနီၤ တၢ်ဒိးနၢနၢလီၤ မ့ၢ်ကတိၤဒီးနၢနၢလီၤနီၤ အံၤခံဆၢညါနီၤ ခံဆၢညါ မ့ၢ်ကတိၤခံဆၢ နီၢ်ကဝီၤတဆၢ ဖီဃဲဒီးတဆၢ နီၢ်ကဝီၤတဆၢ ဖီဃဲတဆၢ ပကအီၣ်မ့ၤလီၤ အီၣ်ဘၣ်တကိးနီၤ ကဲဘိး ကဲဘိးလီၤ ပကအီၣ်ဘၣ်ဒ်ယကအီၣ်လၢတပၢၤပူၤလီၤ ယမၤတပ့ၢ်လၢၤဘၣ် နီၢ်ဘျဲ ဖံလံ ကဲ ဒီပုၢ်ဝဲၢ်နီၤ ခါခါဒီး တ့အီၣ်တ့အီဝံၤလံနီၤ တၢ်အီၣ်တၢ်အီဒီးတနံၤညါဒီးဝံၤလီၤတ့ကျါလီၤ တ့အီၣ်ဒီးမုၢ်ဂၤနီၤဝဲ ဆီညါခံလီၤခီနီၤ ဝဲ ဖးဒိၣ်တ့ၢ်နီၤ တလီၤခီတဘ့ၣ် သွံၣ်ဘိသ့ၣ်ခံလီၤခီနီၤ ကၠီတန့ၢ်ဘၣ်နီၤ မ့ၢ်ဒီးကဲဒီး တၢ်ဒိးကၠီနီၤ တဘ့ၣ်နီၤ ကန့ၢ်သၣ်ခါလါဘီဒီးကဲ မိၢ်ဂ့ၢ်သံသိတိၢ်နီၢ်ကဝီၤ မိၢ်ဂ့ၢ်သံသိတိၢ်ဖီဃဲဒီး ဟ့ၣ်ဒ်န့ၣ်တလၢတကၠီလၢၤဘၣ် တၢ်အီၣ်ရၤမး အံၤန့ၣ် အဝဲဒၣ်ဟ့ၣ်တယီၤလၢ်ဒီးဟ့ၣ်အဝဲ နီၢ်တၢၢ်ဒီးနီၤ အံၤ တန့ၢ်သၣ်တၢ်တခါအံၤ ကဲ ပကအံၤဟီဒီးတလံၤပယီၤဂ့ၤတဖျၢၣ်လီၤနီၤ ကဲပယၤဘၣ်တကိးဒီး ပဝဲတဘီၣ်ဃ့နီၤ ကဲပတဲလီၤ ပယၤလီၤ ခီတကဲလီၤဘၣ်ယဲဒၣ်ဒုး ပ့ၤလီၤ ပ့ၤလီၤ အီၣ်ဖဒၣ်ဘျၢလီၤ ကိၣ်ဒံးဘျၢလီၤမုၢ်ဒဲး ယၤအီၤယတဲလၢမဲာ်သးဘၣ် လၢမဲာ်သးဘၣ်အံၤ ခုဘၣ်ခုမိၢ် ပှ့ၤကိၢ်ယၤဒီး မၤတပ့ၢ်လၢၤဒီး ယၤလီၤနီၤ ယၤလီၤ ယၤလီၤ တယၤဘၣ် ယၤလီၤအံၤ အဝံၣ်တပှၤလဲၣ် ခုမိၢ် အံၤန့ၣ် အံၤ နီၢ်ကဝီၤအံၤ ဖီဃဲဒီးအံၤ ဖိဒိၣ် ဖိဒၣ်အံၤ မ့ၢ်ဒၣ်အံၤ အံၤဖိဒိၣ် နကမၤနီၢ်ကဝီၤဖီဃဲလဲၣ် ပ့ၤကီၢ်ခါအံၤ မ့ၢ်ဒၣ် အံၤဖိဒိၣ် လံ နီၢ်ကဝီၤတိၢ်ဖီဃဲဒီးတိၢ်နီၤ ဝဲဒုးကဘၣ်ဝံၣ်လီၤ အံၤဖီဃဲ အံၤ ပှၤစူခိၣ်နီၤ တဝဲနီၤ ဘၣ်ကိး တခါခါနမိၢ်ကတိၢ်နကိးခါဒဲးလီၤ ဝံၣ်ကိးခါဒဲးလီၤ အီၣ်စးပၠး ဝံၣ်မး အံၤ အီၣ်စးပၠး အံၤ အံၤတန့ၢ်သၣ်နီၤ ပကအီၣ်မ့ၤ အီၣ်မ့ၤတဝံၣ်အီၤဒီး ဝံၤလဲၤလဲၤလီၤ ဝံၤလဲၤလဲၤ ဝံၤမူမး သွဲဘိဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိး သွဲဘိဖိဒီဘျီ ဝံၤမးဝဲ မုၢ်နီၢ်လီၤဘၣ် ဝံၤလီၤတ့လီၤ နဝံၤလဲၤလဲၤမးဒီး နဝံၤအဒိၣ်လီၤ နခုမနခုမခိၣ်နူာ်ဆါကဒါ နမုၢ်ဟါ အကထၢဒ်သဲဖး ထၢဒ်အိၣ်ယၤဘ့ၣ်လံ ဝဲဟဲက့ၤဒီးလၢ ယအီၣ်ဝံၤဒီးထၢဒ်ဘ့ၣ် ဝံၤညါ ကဒိအီၣ် ဝံၤမးဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၤလီၤတ့ကျါလီၤဝဲ ပဒၣ်လဲၣ်မးဒီဘျီ အံၤပကအီၣ်စးတဲဒၣ်ထဲတဲဒၣ် နအီၣ်န့ၣ်ညံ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 ကမၤဒ် ဝံၤမးန့ၣ်ယၤနီၤ ဝံၤမး ဝံၤဝံၤဝံၤ ဖဒိၣ်လဲၣ် ပယတထံၣ်နီၣ်တနီၣ်ဆှၢလၢၤဘၣ် ဘျၢက့ၤကဲလီၤအံၤ လံ အံၤ ပာ်ဖဲ အီၣ် အီၣ်ဘၢဘၢ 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 လၢမုၢ်ဆါဘၣ် အီၣ်ဘၢမံလီၤ အဝဲ တၢ်လၢနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ အီၣ်ကယီလါန့ၣ်ညါဝဲနီၢ်ခုဘၣ်တဲ အီၣ်ကယီလါန့ၣ် ယမုၢ်ဂၤအီၣ်လၢအမဲရကၤ အီၣ်ကယီလါညါဝဲ ယီလါန့ၣ်အီၣ်တဂ့ၤ အီၣ်န့ၣ်တဲတဂ့ၤ တခါန့ၣ် ပှၤပှၤဒိၣ်ထံကဲလီၤ ဝံၤမးန့ၣ် မ့ၢ်တၢ်ဝံၤယကဲဒ်နဟဘၣ်လၢၤဘၣ် အမ့ၢ်တဝံၤတဂၤဒီး ဘျီညါနီၤ ယၤ နီၢ်ဖိဒိၣ် ဘျီညါနီၤ လၢဘၣ်ယဖိဘျီလီၤ အီၣ်ကိၢ်ယဲဒၣ် အဝဲ နီၢ်ဒီးဟးဝံၤဒီး မ့မ့ၢ်အီၣ်နီတဘျီဘၣ် ကိးကိးဝံၤဝံၤဟဲဟဲလီၤဝဲ အီၣ်ဖိဒီး ဟးဝံၤညါအံၤ ဝံၤမး သရၣ်ပျဲယၤကဒါလံ သရၣ်ဒိၣ်ကျါဒီးအီၣ်ဝံၤဒီးမံနီၤလံ ဘုသးနီၤ မၤမၤမိၢ်သၣ်လဲၣ်မၤ မိၢ် လီၤတဲာ် ဝံၤအခုမိၢ် အမုၢ်အမ့ၢ်အါနီၤ လီၤတံၢ်ကျါယၤ ပှၤကိးအီၤဂ့ၤသုဘၣ်မတၤလဲၣ် ပှၤကိးတၢ်ယၤ ဝံၤမး ကမီၣ်မ့ၢ်န့ၣ် ခုပၢ် ပညါဝံၤမးကဘၢ ကန့ၢ်တၢ် ကန့ၢ်တၢ်ခါလၢ ယမိၢ်ဒၣ်ခိၣ်ဒိၣ်ခဲနီၤဒံး ဝံၤတပှၢ်တလီၤမုာ်ဒီး မ့ၢ် အီၣ်ဘၢဘၢလီၤနီၤယၤ အီၣ်ဘၢဘၢလီၤ အီၣ်ဘၢဘၢတၢ်သ့ဒီး မ့ၢ်ဘၣ်သးအီၣ်ဒ်ဘၣ်ကရီ အီၣ်ကရီ တမ့ၢ်ယဘၣ်အီၣ်ချ့မး ကမီၣ် အီၣ်တဂ့ၤ ဘၣ်တကိးဒီပုၢ်ဝဲၢ် ဘၣ်တကိး တၢ်မ့ၢ်နီၢ်ကီၢ်တၢ် ဝံၤသီလီၤ တၢ်ဝံတလၢ အဝံၤအခုပၢ် အဝံတပှၢ် မ့မ့ၢ်မုၢ်ဂၤဒီး မ့ၢ်ဖီတၢ်ဒီးတဝံဘၣ်နီတဘျီ မ့မ့ၢ်က မ့ၢ်ဝဲ အဝံဒီးနီၤ ထးသိတလဲၤမန့ၣ် ထးသိတၢ် လိၣ်မီၤလိၣ်မီၤပျၢ်ဖိဖိသၣ် မၤန့ၣ်မ့ၢ် မၤန့ၣ်မ့ၢ် မ့ၢ်လၢဒီဒူၣ်န့ၣ်, မ့ၢ်ဒီဒူၣ်မး, မၤလီၤ, မ့ၢ်သးဘၣ်, ဝံၣ်မးနီၤယၤနီၤ, ဝံၣ်လၢပှၤ, အီၣ်ဒီးနီၢ်ကဒီးနဒဲ, ဝံၣ်ကိးမီဒီပုၢ်ဒီဝဲၢ်, ဝံၣ်မး, ယဘိဝံၣ်မးအံၤ, တဒံဖိ, လံအီၤဘၣ်န့ၣ်ဒီး ဖံးအီၤဘၣ်ဒီး ဆီဒံၣ်ဒီးဘၣ်, အီၣ်ဒၣ်ဘၣ် မၤနီတမံၤဘၣ်, ခုပၢ်, တန့ၢ်ဒၣ်မး, ဒီး, ခုပၢ်, တန့ၢ်ဒၣ်ဝံၣ်မး, တၢ်အီၣ်ဆိမး, တၢ်အီၣ်ဒီဒူၣ်, ဝံၣ်တ့ၢ်, မ့ၢ်အီၣ်လီၤ, ခုပၢ်, နီၢ်ဘီဖိလၢ internet, ခုပၢ်တၢ်, အ့ၣ်မ့ၢ်တန့ၢ် အ့ၣ်တဂ့ၤ ခုပၢ် အ့ၣ်တန့ၢ်န့ၢ်မးန့ၣ်, ဝံၣ်မး, ဝံၣ်မး, ကဲထီၣ်အိၣ်ခိးဒီးလံ ဝဲကျါဘၣ်တဲတၢ်, အဝဲတဖၣ်န့ၣ် အမိၢ်ပၢ်တ့လၢကီၢ်ပူၤဘၣ်, တၢ်ဝံၣ်လၢယတဲတချုးလၢၤ, အိၣ်ယၤတဂၤလီၤ, ဝံၣ်မး, အီၣ်ပှၤတဲကပၢၤထူကန့ၢ်ယွၤန့ၣ်ဝံၤဒီး, တၢ်ကွၢ်နၤယၤနီၤ, ပဖးဝံၣ်ညါ ဝံၣ်အခုပၢ်, ဝံၣ်တပှၢ်, ပကီၢ်တုၤလၢ ယမုၢ်ဂၤမ့ၢ်လဲၤကီၢ်ချၢမ့ၢ်က့ၤဒီးတဘျီဘျီ, ဒဲးဖျဲၣ်ဒ်ကသံးန့ၢ်ဒီးအဲၣ်တက့ၢ်မး, အခုပၢ်, မ့ၢ်တဲနံၤဒၣ်ဘၣ်, တဲနံၤဒၣ်ဘၣ်ယၤ, နီၢ်ကီၢ်လဲၣ်, မ့ၢ်ဟဲဒီးတဘျီဘျီ ကမၤဟဲဒီးအဲၣ်, ကဲနဖီလာ်ကပာ်လံယကဲ, အခုပၢ်, ယမ့ၢ်ဟဲက့ၤနီၢ်တဘျီ ဆိကမိၣ်ယဟးနီၢ်ထီဘိ, နီၢ်ထီဘိဝဲလဲၣ်, အ့ၣ်ဒၣ်ကန့ၢ်တၢ်အခုပၢ်, အ့ၣ်န့ၣ်လီၤ, နီၢ်တဝီဒီးဘၣ်က့ၤထီၣ်လၢမဲာ်တူာ်ဝဲလဲၣ်, နီၢ်တဝီဒီး ဆူၣ်ဆူၣ် 15 နံၣ်က့လီၤတၢ်တဲ ယမၤန့ၢ်နၤလၢအဲၣ်ဒံးဧါ, ယပာ်န့ၢ်နၤဖီလာ် ယကဲဟးဒိကျီၢ်ဖီခိၣ်ကျီၢ်, အီၣ်ခုမိၢ်ခုပၢ်အီၣ်, ဝံၣ်ကးကးလီၤ, ဝံၣ်ကးကးနီၤ ခုမိၢ်နီၤ, sorry sorry sorry, နဘျီယၤ တၢ်ဒိးကျါနဘျၢကန့ၣ်လဲၣ်, အဝံၣ်ပှၤ, ခုမိၢ်, ဒီးခုမိၢ်ယထံၣ်နၤန့ၣ် နအီၣ်တယၤဒီးအံၤ, အီၣ် ဝဲဒၣ်ဒုး, ပှၤကၠီဝံတခွးဘျၢဒီး သီလီၤ, သီတဘၣ်ဘၣ်ယၤ, သီမ့ၢ်ဘၣ်ယၤအီၣ်လၢာ်လံ, ယအီၣ်သၢခါလံ သီတဘၣ်ဒိး, အံၤဆီခံထိးန့ၣ်န့ၣ်, ဘၣ်ဆီခံထိးလီၤ. အတကိးမံၤဒီး, ဒီပုၢ်ဒီဝဲၢ်အဂၤဒီးမုၢ်ဂၤအဝံၣ်မး, ဝံၣ်မး, ဝံၣ်မး, ဒီဖိဒိၣ်တၢ်လံ. ဝဲကဲမးချုးဘၣ် ခုမိၢ်ဝံၣ်နီၤ, ယဲဒၣ်ယလီၤကၢ်လံမး, လီၤကၢ်လီၤယၤ, မ့ၢ်တဲအီၣ်ကတၢ်မံၤလၢန့ၣ်, အီၣ်တညီဘၣ်. အီၣ်ဘျဲလီၤညါ, ဝံၣ်ကိးမီၤသးမ့ၢ် အီၣ်မ့ၢ်လၢဘျုးခွါ, ဝံၣ်မး, ဝံၣ်ခွါ, အီၣ်လၢအီၣ်ဆီညါယါ, အီၣ်လၢဘၣ်, ပှၤန့ၣ်, နီၢ်ခုဘၣ်, မ့ၢ်နီၢ်ခုပှၤတလၢလၢ မ့ၢ်တလၢဘၣ် တဘၣ်ဆဲးထီၣ်ဘၣ်, မ့ၢ်ခုပှၤတလၢဘၣ်, ဝံၣ်ဝံၣ်ကးကး, လိၣ်လီၤမုၢ်အကဟဲက့ၤတဲအီၣ်ဂုာ်ဘၣ်ဒံးယါ, အဃိန့ၣ်မး အီၣ်မ့ၢ်ကး, အဝံၣ်တပှၢ်တၢၢ်နီၤ, ဝံၣ်တပှၢ်, တၢ်မ့ၢ်ဟီဒုး ယဲယအီၣ်မ့ၤန့ၣ် ယအီၣ်ချ့မး, ဘျဲလီၤအံၤ, ယအီၣ်ချ့, ယအီၣ်မ့ၤဒ်သိးပှၤညီ ယအီၣ်ချ့မး ကွၢ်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 ဘျီဒီး ကးချ့, ကကိးထီၣ်စဲးဖိနီၤ, ကိးထီၣ်စဲးဖိ, တၢ်အီၣ်ဒ်ဟံးထီၣ်တၢ်လံ, ကိးဆိကမိၣ်တၢ်လၢဒီး မၤမ့ၢ်, မုၢ်ဂၤဟဲ, ဘုဃ့သၣ်ဒီး, ဖံဖျၢၣ်ညါန့ၣ်, ခဲကိးန့ၣ် ယကဟဲပၢကျၢၤဟီဒီး အဝဲဒၣ်တဲဖျဲၣ်, အဝဲဟိမးခါခါ, မ့ၢ်ဟးဒီးဟိတကဲး အဝဲတကိးဒီပုၢ်ဝဲၢ်, ဝံၣ်မး, ဝံၣ်မး, ဝံၣ်ကး, ဝံၣ်ကိးမီၤ, ဝဲ, မုၢ်ဂၤဒီးဖိဒိၣ်ခွါခံဂၤစံၣ်လံနီၤ, တၢ်လွံၢ်သးလီၤ, ကိးထီၣ်လၢမ့ၢ်ယၤခံဘၣ်, ဘၣ်တ့ၢ်လၢ, ယနါဘူၣ်မးနီၤဒုး, တၢ်နီၤဘၣ်တဘၣ် တီယံၤယံၤဘၣ် ကီးတဖဲမ့ၢ်ခဲလၢာ်ခံနၣ်ရံၣ်လီၤ, နဝဲလီၤ. ပှၤဆီညါဒီး ဝံၣ်တပှၢ်လီၤ မ့ၢ်အဖီဒၣ်တနံၤညါ, မ့ၢ်ဒၣ်တက့ၢ်, နဲနကျိၤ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 ဒ်, ကဲလၢကွၢ် မ့ၢ်ဘၣ်တကိးနီၤတဘၣ်ဝံၣ်မး. ဝံၣ်လီၤသံကျါ. တၢ်တခါယၤနီၤ, သုသၢဂၤနီၤ တၢ်တခါန့ၣ်, လီၤမ့ၢ်တလဲၤဘၣ်ဒီး စၢဃီလၢသ့နီၤ, ဝံၣ်မးဒီးဝဲ, ထီၣ်ညါဝံၣ်သံ မၤနီတမံၤ, မၤနီတမံၤ, မ့ၢ်သးလံနီၤ, အတကွၢ်ထံၣ်ညါနီၤ, ထံဘိဘိ လၢာ်, အဟဲဒၣ်ကဘၣ်နီတမံၤ, ညါတနၢၤစံဘၣ်ဘၣ်, ထီၣ်ဃံထီၣ်ကွဲလၢပာ်ဖှိၣ်, က့ၤကီးန့ၣ်ဖးကၠူနၤ အိၣ်ဒီးကသၢဘျီဖျၢၣ်ဟဲလၢကိၢ်ကလဲၣ်, အဘၣ်တကိးလၢပှဲၤဝံၣ်မး, ထံကျါ, ပနီၣ်ဘၣ်ဒီး တၢ်ပနီၣ် sorry ဒီး အဘိဘၢ, တၢ်ခါန့ၣ် မ့ၢ်ဘၣ်မ့ၢ်လဲၣ်နီၤ, လီၤတံၢ်ကျါ. ဘၣ်တကိးနီၤတဘၣ်, မ့မ့ၢ်တၢ်ဒိးတၢ်လၣ်ဒီး တလၢဘၣ်ကြီဒီး သွဲဘိတိၢ်ဒီး မ့မ့ၢ်ဆီညါဒီး ပှၤနၤ, ပဘၣ်ဆီညါဘၣ်န့ၢ်ဘျုးသီဒီးလံ, ဒ်ဒီးဖျၢၣ်ဘ့ၣ်ယါ. ထံမးလီၤဝဲ. လီၤတံၢ်ကျါ, ဝံကးကး. မုၢ်ဂၤစၢၤလီၤဝံၣ်မးနီၤ. မုၢ်ဂၤစၢၤလီၤဝံၣ်မး, ယမုၢ်ဂၤကဲဆ့ၣ်. စၢၤလီၤဝံၣ်. ဒ်တၢ်ဂ့ၤတုၤလီၤဝံၣ်နီၤ ဆိကမိၣ်နီၤ, ဒ်သိးတၢ်လၢ်လီၤနီၤ. ကၠီဒါတုၤလီၤဝံၣ် ကၠီဒါဒိၣ်တၢ်ဂ့ၤဘျီ ဘၣ်တဲအီၤမၤတၢ်ကိးမုၢ်နံၤန့ၣ်. ပှၤယလဲၤထီၣ်ထံခံမဟါဒ်, ယလဲၤယီၤကလးအီခိၣ်ဒ်, နီၢ်ဘၣ်လံမုၢ်ဂၤဟီ, မ့ၢ်လဲၤယီၤလံမုၢ်ဂၤလံဘၣ်ပိာ်. နကယီၤန့ၢ်မုၢ်ဂၤန့ၣ်, နကယီၤဘၣ်အယံၤ. ဘၣ်တကိးနီၤလၢဝံၣ်မး, ဝံၣ်မး, တနံၤဒ်ဝံၣ်ဝံၣ်ကးကးဒီးဖဲဝဲ, အဘၣ်တကိးလၢဒဲးနီၤ. တၢ်ဒိးဒ်နၢၤနၢၤလီၤ, အမျိုးဒီးမျိုး, တၢ်ဒိးလဲၤမးတထံၣ်ဘၣ်ဘၣ် ပှၤစူၤခိၣ်လၢ, တ့ၢ်ဘၣ်နၤထဲဒ်ယၤလီၤနီၤ, မ့ၢ်ဝဲ. သွဲဘိယသး, သွဲဘိသး ယထဲးဘၣ်လၢယကဟ့ၣ်အီၤယမုၢ်ဂၤတလိၣ်နီၢ်ခုဘၣ်ဟဲကၠီခဲလၢာ်, ဒ်ဟဲကၠီခဲလၢာ် ယမၤအီၣ်ခဲလၢာ်ကဲတဂ့ၤသု, ပသ့ၣ်ညါဆိကမိၣ်တၢ်အံၤမုၢ်ဂၤ, အီၣ်သွဲဘိဝံၣ်ဒီး ယမုၢ်ဂၤအီၣ်ဝဲကလၢအါဒ်ဒီး, ပှၤမုၢ်ဂၤနီၢ်ဖးဒိၣ်ညါ မုၢ်ဂၤအီၣ်မ့ၢ်ဝံၤချ့ကတၢၢ်ဒီးဘျီတၢ်. နီၢ်ဒီးခၢၣ်သ့ဝံၣ်မး. ဖဲလီၤနီၤ ဘၣ်ကွၢ်လီၤ, လၢထညါလီၤခီတလဲၤဒံးလီၤ. ပၢ်န့ၣ်နၤ, ပၢ်န့ၣ်နၤ ယကွၢ်အီၣ်ဘျဲဘၣ်မး, ပၢ်န့ၣ်ဘၣ်ကိးလီၤခီဒဲးဘျီ, ကွၢ်အီၣ်ဘျဲဘၣ်, တၢ်ကဒ့စမီလံဝဲ. အမ့ၢ်တလဲၤဘၣ်ကဘီလဲၣ် နီၢ်ခုဘၣ်, လီၤန့ၣ်ထူၣ်ဝဲလဲၣ်, န့ၣ်ထူၣ်ဝဲလဲၣ်, အီၣ်ဝံၤဒီး အီၣ်ဖဲကး တၢ်န့ၣ် အီၣ်မ့ၢ်ဖဲအကးဖိလီၤ. ဝံၣ်မး, မၤစုလီၤဒုးဝံၣ်ကိးမီၤ, မ့ၢ်ဆ့ဝဲလၢခံဂၤ, နတၢ်ထီၣ်ခံဘျီတဆူလၢယၤဒီး, အီၣ်ဝံၤလၢအတဝံၤတထံၣ်, မုၢ်ဂၤစုထီၣ်ဝံၣ်လီၤ. ဝံၣ်ပှၤ, ဝံၣ်ကိးမီၤ. အဝဲကးကးလီၤ, နက့ကျး, နက့ကျး, နကဝီၤဖီၣ်ဃဲဒီးသိ, နမုာ်မးဒီပုၢ်ဝဲၢ် တနံၤညါဒုး အီၣ်တဝံၤဒီးလီၤ, နၤဒီးယၤဒုး, လီၤမ့ၢ်ဒံးမုၢ်ဂၤဒုးအီၣ်တဝံၤ, အီၣ်တဝံၤအီၣ်တကၠီဒီးဝဲ အပျ့ၤ တၢ်ဃ့လီၤဘၣ်ကတီၤန့ၣ်က့ၤဖးတိၢ်နၤ, မ့ၢ်ညါလီၤဒီး အက့ၤဘီက့ၤမး, တလၢယဘၣ်တဒါနၤ အိၣ်ဒၣ်ခံလီၤစၢၤလီၤဒီး, ပျ့ၤ တၢ်လီၤ ပျ့ၤ ကးကး မၤကးမးဒီးဝဲ မၤက့ကျး, တ့မ့ၢ်ဃုမး ဒီးတကးဘျီဃီလၢ်, ဘၣ်ဒီးသးတီလီၤသးယုၢ်မးနီၤ, ကဲဒီပုၢ်ဝဲၢ်နီၤ တနံၤညါဒီးအီၣ်တၢ်အီၣ်ဒုးတလၢာ်ဘၣ်နီၤ, တၢ်အီၣ်ဒုးအီၣ်တီၢ်ဒံးဒီဒိၣ်ဒံးနီၤ, အကဲသွဲဘိတိၢ် မ့မ့ၢ်ဆီညါဒုးအီၣ်ဒံးနီၤ, ကဒါကက့ၤဝံၤကလၢကစၢ်ဟံးလီၤနီၤ, လဲၤလီၤဒံးကက့ၤဟ့ၣ်ဝံၤက့ၤမုၢ်ဂၤနီၤ, မ့ၢ်လဲၤလီၤဒံးကစၢ်ကက့ၤဝံၤနီၤ, ကဲဒီပုၢ်ဝဲၢ်နီၤ, တနံၤညါပအီၣ်ဝံၤလံနီၤ, ကဲပကသ့ဝါဆှံစုဝံၤမးနီၤ ပကမၤကတၢၢ်နီၤ, ကဲဒီပုၢ်ဝဲၢ်နီၤ ခါခါဒုးအီၣ်ဝံၤလံနီၤ, အီၣ်ဝံၤမးနီၤယၤနီၤ, တနံၤညါဒုးတၢ်ဒိးတၢ်လၣ်တမူတၢမူတၢနၢနၢလီၤ ဒီပုၢ်ဝဲၢ် ဆီညါ ဆီညါဒုးအိၣ်ဒံးနီၤ, ဆီညါဒုး ဆိကမိၣ်ဒုးကက့ၤကၠီန့ၣ်ကဖးကၠူခံမး, ဖးကၠူခံဒုးအိၣ်ဖဲတဒုလီၤနီၤ, ကဲဒီပုၢ်ဝဲၢ်နီၤ ပကမၤကတၢၢ်ကဲနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်ဒီးပှၤစုမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်ဘျီ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ สวัสดีครับ